အိၣ်ဆူၣ်အိၣ်ချ့နီၤ ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel အသီတဘျီတနံၤညါအံၤ လါ July 28 သီ 2024 ဟါလီၤခီ တဟါညါအံၤဒီးမုၢ်အိၣ်ဘှံးနီၤ တနံၤညါဒုးမုၢ်အိၣ်ဘှံးဒုး တၢ်ကစီၣ်ဒုးအိၣ်ဒီးအိၣ် ဘၣ်ဆၣ်သနာ်က့ တၢ်ကစီၣ်ဒီဒူၣ်ဘၣ်ဃးလၢတၢ်ဒုးတၢ်ယၤန့ၣ်ဂ့ၤ ယကပာ်ပတုာ်ပာ်စၢၤ ဒီးယကဟံးန့ၢ်ဝဲဒၣ်တၢ်ဆၢကတီၢ်တဟါညါအံၤ လၢယကဟဲစံးဆၢဝဲဒၣ်တၢ်သံကွၢ် အိၣ်ဝဲဒၣ်အါမးလၢဘၣ်ဃးဝဲဒၣ်လၢပတဲအဂ့ၢ်ကိးမုၢ်နံၤလၢ အမဲရကၤထံရူၢ်ကီၢ်သဲးတၢ်ကမၤဝဲဒၣ်တၢ်ဃုထၢ မ့ၢ်တၢ်တဂၤန့ၣ်အဘၣ်မနုၤ တၢ်တဂၤန့ၣ်အဘၣ်မနုၤ တၢ်တဂၤန့ၣ်အမါအါ တၢ်တဂၤန့ၣ်အဝၤအါ မ့ၢ်ဧါ ယဲနာ်က့ဒီး ယတဲထီဘိလီၤမ့ၢ်နီၤ ယတလၢတပှဲၤဘၣ်. ယတဲဒၣ်ဒီး ဘၣ်သ့ၣ်သ့ၣ်တမၤလၢပှဲၤန့ၢ်ဝဲဒၣ်ပှၤဒိကနၣ်တၢ်ဖိတၢ်ဆၢတထီၣ်ဘးမူနီၢ်ဘၣ်. ဒီးပတဲတခီခီ ပမၤ research ခီခီ ပတဲခီခီ ပဃုသ့ၣ်ညါခီခီက့လီၤနီၤ. ဒီးပမ့ၢ်က့ၤကွၢ်ကဒါက့ၤပတၢ်အိၣ်မူန့ၣ် ဘၣ်မနုၤဃိလဲၣ် အဝဲ ပဟဲဆ့ၣ်နီၤတဲတၢ်ကစီၣ်ကဲကဲအံၤန့ၣ် အဝဲတမ့ၢ်လၢ ပတဲလဲၣ် ပကဘၣ်ဖျိဝဲဒၣ် degree master bachelor မးဒီး ပဘၣ်ဟဲတဲတၢ်ကစီၣ်ဒုးအတမ့ၢ်စ့ၢ်ကီးဘၣ်မ့ၢ်နီၤ. ဒ်သိးယတဲထီဘိန့ၣ် ပကတဲန့ၢ်လိာ်သးဖဲလၢပတဲသ့ ပမၤန့ၢ် တဲဝဲဒ်အံၤဒ်နံၤ တနံၤဒီးတနံၤ တနံၤဒီးတနံၤန့ၣ်အသိးန့ၣ်လီၤ. ဒီးဘၣ်ဆၣ်သနာ်က့ဒီး တၢ်သံကွၢ်အိၣ်ထီၣ်ဝဲဒၣ်ဒီး ယဂုာ်ကျဲးစၢးဃုဝဲဒၣ်တၢ်ဆၢဒီး ပကဟဲ share န့ၢ်လိာ်သးနီၤ ဘၣ်ဃးဝဲဒၣ်ဒီးကီၢ်အမဲရကၤခဲအံၤ ပှၤလၢအပြၢဒီးသးခဲခဲဒီး ပသ့ၣ်ညါဝဲဒၣ်လၢ popular ဒီးအိၣ်ဝဲဒၣ် Donald Trump ဒီး Kamala Harris န့ၣ်လီၤ. Donald Trump အီၤဒုးဒီးလၢအဝဲ Republican ဒီး Harris နီၤ Kamala Harris အီၤဒီးလၢ အဝဲ ပတဲလဲၣ် Democrat အခၢၣ်စးန့ၣ်လီၤ. မ့ၢ်ဧါ မ့ၢ်နီၤ. တဘျီတခီၣ်ထးခိၣ်ကမၣ်က့ၤနီၤ တမ့ၢ်လၢတကျၢၤဘၣ် တမ့ၢ်ဘၣ်ကျၢၤတၢ်ဟီ ဒီးအဝဲ မ့မ့ၢ်လၢ Democrat တခီပၤန့ၣ် အဝဲသ့ၣ်မၤတၢ်အိၣ်ဖှိၣ်ဖးဒိၣ်ဝံၤလံ ကီၢ်ခိၣ်မ့ၢ်နၢၤန့ၣ်မ့ၢ်နီၤ မ့ၢ်နၢၤန့ၣ် ကီၢ်ခိၣ်တၢန့ၣ် Trump ကီၢ်ခိၣ်ခံန့ၣ် JD Vance ဒီးမ့မ့ၢ်လၢ Republic sorry အန့ၣ် Republican နီၤ sorry တဲဒၣ်ကမၣ်နီၤ Republican တခီပၤန့ၣ် မၤဝဲဒၣ်ဝံၤလံနီၤ လၢအဂီၤတခီပၤန့ၣ် အိၣ်တ့ၢ်က့ၤဝဲဒၣ်လၢအဘျူးလၢ Democrat ဟီဒုန့ၣ် အဝဲ ပတဲလဲၣ် အဝဲသ့ၣ်ကမၤဝဲဒၣ်တၢ်အိၣ်ဖှိၣ်ခဲကအုတလါ 19 သီတီတီနီၤ ကမၤလီၤတံၢ်က့ၤဝဲဒၣ် ကီၢ်ခိၣ်တၢကမ့ၢ်ဝဲဒၣ်မတဂၤ ကီၢ်ခိၣ်ခံကဘၣ်မ့ၢ်ဝဲဒၣ်မတဂၤလဲၣ်န့ၣ်လီၤ. လၢလီၤစဲးခဲဒီး ပသ့ၣ်ညါဝဲဒၣ်ဒီး ပှၤအါဂၤ point ပှၤအါဂၤအဝဲဒၣ် endorse ပှၤအါဂၤ လၢ Democrat တခီပၤဒီး ပာ်ထီၣ်ဝဲဒၣ်လၢ Harris ဒီး Harris ဟဲဝဲဒၣ် popular ဂ့ၤမး မ့ၢ်ဧါ ဒ်သိးပတဲန့ၣ် ဟဲဒီးစ့ ဟဲဒီးတၢ်မၤစၢၤ ဟဲဒီး sponsor လၢလၢပှဲၤပှဲၤလၢ ပှၤမၤစၢၤဟဲဝဲဒၣ်လၢပိာ်မုၣ်ဧါ မ့ၢ်ပှၤသူဖံဧါ မ့ၢ် ပကတဲလဲၣ်ပှၤ celebrity ဧါ မ့ၢ် Hollywood ဧါ တရၢန့ၣ်မ့ၢ်နီၤ ဒီဒူၣ်ဒီထၢအိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးတကပၤနာ်က့ဒီး ပကတဲန့ၣ် ပှၤလၢအတ support ဒီးအိၣ်စ့ၢ်ကီးန့ၣ်လီၤ. က့ၤကွၢ်က့ၤဒီးခံကပၤလၢာ်န့ၣ် ဒ်သိးပတဲန့ၣ် တနီၤနီၤဒီး ကဃုထၢဝဲလ့ပၤ အဲၣ်လ့ပၤ တနီၤကအဲၣ်လ့ပၤန့ၣ် အိၣ်ဝဲဒၣ်လၢပှၤဃုထၢတၢ်တဂၤဒီးတဂၤတၢ်ဆၢတဲာ် အဝဲသ့ၣ်အတၢ်ခွဲးတၢ်ယာ်ကဃုထၢမတၤဂၤလဲၣ်န့ၣ် အိၣ်ဝဲဒၣ်လၢအဝဲသ့ၣ်စုပူၤန့ၣ်လီၤ. နလဲၤမၤဆူၣ်တန့ၢ်ဘၣ်နီၤ. ဒီးတၢ်လၢပှၤဟ့ၣ်နၤ ပှၤလီၤစ့ယိယ့ ပှၤမၤ campaign သ့ၣ်တဖၣ်န့ၣ်ဒီး ပှၤမၤ campaign လီၤ. ဒီးနဲအီၤဒုဒီး မ့ၢ်ဘၣ်နသးဖဲလဲၣ်တဂၤလဲၣ်ဟီဒုဒီး နဃုထၢလၢအဝဲအဘၣ်နသးတဂၤန့ၣ်ဒီး အဝံၤလီၤမ့ၢ်နီၤ. နီၢ်ကီၢ်န့ၣ် အတဘၣ်ဃိးဘၣ်ဃးဒီးယၤနီတပူၤဘၣ်. ဒီး အဝဲ မ့ၢ်မ့ၢ်နီၤလၢ ပကတဲလဲၣ် အကဲဝဲဒၣ်လၢ တမ့ၢ်ဝဲဒၣ်လၢ Donald Trump န့ၣ် အ debate ဝဲဒၣ်ဒီး Harris တဘူၣ်ဘၣ်တမ့ၢ်ဘၣ်. အ debate ဝဲဘူး ဘၣ်ဆၣ်တၢ်လီၤတံၢ်လီၤဆဲး အတအိၣ်ဒံးဘၣ်လၢဒ်သိးပတဲန့ၣ်နီၤ Democrat န့ၣ် မၤတၢ်အိၣ်ဖှိၣ်ဒီး တၢ်တပာ်ပနီၣ်အီၤလီၤ တၢ် vote ဝဲဒၣ်တဝံၤဒံးဘၣ်နီၤ ကီၢ်ခိၣ်တၢန့ၣ် Harris ကီၢ်ခိၣ်ခံန့ၣ် မတဂၤ ဒံးဘၣ်ဖီခိၣ်န့ၣ်ဒီး က debate ဝဲဒၣ်အသီတဝီန့ၣ်ဒီး ကဘၣ်အိၣ်ခိးလၢတၢ်လီၤတံၢ်. အဃိဒီး ဒ်လဲၣ်ဒ်လဲၣ်ဒီး ပကထံၣ်ဘၣ်တဝီန့ၣ် ပကထံၣ်ဘၣ်တၢ်တၢ်လီၤ ပကထံၣ်ဘၣ်အခါဖဲလဲၣ်အီၤဒုဒီး ဘၣ်သ့ၣ်သ့ၣ်လၢ အကဘၣ်မ့ၢ်ဝဲဒၣ်လၢတၢ်မၤလီၤတံၢ်ဝဲဒၣ်လၢ Democrat တၢ်အိၣ်ဖှိၣ်ဖးဒိၣ်ဟၢကအု လၢအဝဲသ့ၣ်ကမၤလီၤတံၢ်ဝဲဒၣ်ကီၢ်ခိၣ်တၢမတဂၤ ကီၢ်ခိၣ်ခံမတဂၤ မ့မ့ၢ်နၢၤန့ၣ်မ့ၢ်နီၤနီၤ လၢမ့မ့ၢ်နၢၤန့ၣ် အန့ၣ်မးဒီး ပကထံၣ်ဘၣ်ကဒီးဝဲဒၣ် debate န့ၣ်လီၤ. ဒီးတၢ်သံကွၢ်ဝဲဒၣ်အိၣ်မးအါမး ဒီးဖဲဖဲပကဟဲစံးဆၢန့ၢ်လိာ်သးလၢစှၤဘီလၢအရ့ဒိၣ်နီၤ အဝဲ တၢ်သံကွၢ်တနီၤနီၤဟဲ ပှၤတနီၤနီၤဟဲစဲး phone ဒီးတဲညံတၢ်ဒီးယၤ ယဲယဂၤ ယညံတၢ်တမုာ်ဘၣ်, ယညံတၢ်တမုာ်ဘၣ် ဘျီဒုဒီးအဝဲ ယတဲမးမးလီၤနီၤ တၢ်ကစီၣ်တဲဝဲကဲန့ၣ် ယတဲန့ၣ်လီၤ. ဒီးတနီၤနီၤဒီးလၢ comment မနုၤမတၤဒီး ဒီးယကွၢ်လၢအဟဲ comment ယၤန့ၣ် တဘျီတခီၣ် မ့ၢ်မ့ၢ်နီၤ ဘၣ်သ့ၣ်သ့ၣ်မ့ၢ်တၢ် အဝဲတၢ်သံကွၢ်သ့ၣ်တဖၣ်န့ၣ် တဘျီတခီၣ်ဟဲသံကွၢ်ယၤန့ၣ်ဒီး မ့ၢ်ယတသ့ၣ်ညါဝဲဒၣ်ခဲလၢာ်ဘၣ် အမဲရကၤ rule ဝဲဒၣ် တဲဝဲဒၣ်လၢ Karen Knowledge Talk န့ၣ် ကြၢးက့ၤမၤလိအါထီၣ် ဘၣ်ဃးလၢအမဲရကၤ rule န့ၣ်လီၤ. ဒီးယမဲာ်သၣ်အံၤန့ၣ် မ့ၢ်ယကဘၣ်မၤလိဝဲဒၣ်အမဲရကၤ rule န့ၣ် အဝဲအလဲၤလိာ်သးက့ၤ သုကွၢ်စၢၤဝဲနီၤ, သးတပှၢ်လံက့ၤနီၤ, တမ့ၢ်လၢပှၤထီၣ်ကၠိဆၢကတီၢ်ဘၣ်. နာ်က့ မ့မ့ၢ်ပှၤလၢအထီၣ်ကၠိမုာ်ဒ်န့ၣ် မၤလိတၢ်မုာ်မးနီၤ, ယဲမၤလိတမုာ်ဘၣ် ယတဲလိၤလိၤနီၤ, မ့မ့ၢ်လၢကၠိခါဒုးတက့ၤထီၣ်လၢၤဘၣ် ဝံသးစူၤလီၤမးနီၤ, ယကတဲဖဲယတဲသ့ပှဲၤပှဲၤအံၤ ပှဲၤပှဲၤအံၤလီၤနီၤ, ပှၤလၢအတၢ်ကူၣ်ဘၣ်ကူၣ်သ့မ့ၢ်ထီမ့ၢ်ကျၢၤကျါဒီး သုကစၢ်မၤပှဲၤက့ၤအီၤနီၤ. နာ်က့ဒီးလၢယဘီယသး တၢ်လၢယမ့ၢ်ကြၢးဃုသ့ၣ်ညါဒီး ယဃုသ့ၣ်ညါ ယဟဲက့ၤတဲက့ၤအီၤကွ့ၢ်ကွ့ၢ်န့ၣ်လီၤနီၤ. မ့ၢ်ဘၣ်က့ၤထီၣ်ဝဲဒၣ်အမဲရကၤ rule, အမဲရကၤ constitution, အမဲရကၤ law, bylaw သ့ၣ်တဖၣ်န့ၣ်ဒုး နထီၣ်တသီခံသီအတဝံၤဘၣ်နီၤ, ပှၤမၤလိတၢ်တရၢန့ၣ် အစ့လၢာ်တပူၤနီၤ. အဘူးကတၢၢ်ပကွၢ်ဝဲဒၣ် Kamala Harris န့ၣ် မၤလိဝဲဒၣ်လၢထီၣ်ဝဲဒၣ်ကၠိလၢ ဘၣ်ဃးလၢတၢ်သိၣ်တၢ်သီ, ဒီးအဃိန့ၣ် အဝဲကဲထီၣ်ဝဲဒၣ်ပှၤမၤထံရူၢ်ကီၢ်သဲး, ဒီးကဲထီၣ်ဝဲဒၣ်မ့ၢ် attorney ဧါ general attorney ဧါ prosecutor ဧါ တၢ်တရၢန့ၣ် ယကိးပှၤကညီကျိာ်တဘၣ်ဘၣ်နီၤ, ကိးလၢပီၢ်ရီဒီးတမ့ၢ်က့ဘၣ်, ကိးလၢစံၣ်ညီၣ်ကွီၢ်ဒီးတမ့ၢ်က့ဘၣ်, အဃိန့ၣ် ပှၤကျိာ်န့ၣ်အိၣ်အါမးနီၤ, မၢလၢမၤဘျဲးဘျဲးဘျဲးဘျီးမး ဟဲဆ့ၣ်နီၤတဲတၢ်ဒုးဘျဲးလၢၤဘၣ် ကၠိညါအံၤတဲဘၣ်တၢ်လၢၤဘၣ်နီၤ. အဃိန့ၣ်ဒီး တဘျီတခီၣ်န့ၣ် ဒ်သိးပတဲန့ၣ်နီၤ ပှၤကျိာ်ဒီးအဖျၢၣ်အါဒီး ပကနၣ်ဒီးပကနၢ်ပၢၢ် အိၣ်ဒီးလၢပရှဲပၠးက့ၤကန့ၣ်လီၤ, ပကတဲက့ၤလၢဝီၢ်သရဲအဖျၢၣ်တအိၣ်ဘၣ်လၢပှၤကညီကျိာ်နီၤ, မ့ၢ်ပှၤဖီၣ်တၢ်သိၣ်တၢ်သီဧါ, မ့ၢ်ပှၤဖီၣ်ကွီၢ်ဧါ, မ့ၢ်ပှၤစံၣ်ညီၣ်ကွီၢ်ဧါ သ့ၣ်ညါလၢၤဘၣ်နီၤ, အိၣ်အမျိုးမျိုး ဒီး ဘၣ်က့ၤမၤလိဆိလၢပှၤကညီကျိာ်နီၤ ခီန့ၣ်နီၤ တမၤလိကီၤလၤဝါဘၣ်န့ၣ်, အဃိန့ၣ် rule အမဲရကၤ rule သ့ၣ်တဖၣ်ဒီး မ့ၢ်ဘၣ်မၤလိဒုးဒီဒူၣ်မၤပ့ၢ်ဘၣ်, ယတမၤဘၣ်တဲလိၤလိၤလီၤနီၤ, ယတက့ၤမၤဘၣ်. ဘၣ်ဆၣ်န့ၣ်လၢတၢ်သံကွၢ်အဖီခိၣ် ပှၤမ့ၢ်သ့ၣ်ညါဟီဒီး ပကမ့ၢ်သံကွၢ်ဒီး ပကလဲၤဃုသ့ၣ်ညါဒီး ဖဲလၢပမၤန့ၢ်ဒီး ပကဟဲတဲလိာ်သးမ့ၢ်နီၤ. ဒီး အဃိသတးန့ၣ်ဒီး Harris, Kamala Harris ထီၣ်ဝဲဒၣ်ကၠိဒီးမၤတၢ်လၢကဲ မၤတၢ်လၢထံရူၢ်ကီၢ်သဲးအပူၤ, ကဲဝဲဒၣ်ပှၤမၤထံရူၢ်ကီၢ်သဲး အမ့ၢ်အကဲ attorney အမ့ၢ်အကဲ prosecutor နီၤ, အ experience အနံၣ် 40 50 ဒီးတဆီတဆီတုၤလၢကဲဘၣ်ဝဲဒၣ် vice president ဒီးဘၣ်သ့ၣ်သ့ၣ်လၢအမ့ၢ်အကကဲဘၣ်ဖုးဒီးဝဲဒၣ်ကီၢ်ခိၣ် ပတသ့ၣ်ညါဒံးစ့ၢ်ကီးဘၣ် တခါန့ၣ်တလီၤတံၢ်ဒံးဘၣ်နီၤ ဟဲဝဲဒၣ်လၢကျဲအဖၢမုၢ် အဖီခိၣ်န့ၣ်ဒီး အဝဲ ကြၢးကဲကီၢ်ခိၣ်ဧါ အတကြၢးကဲကီၢ်ခိၣ်ဧါန့ၣ်ဒီး ဒ်သိးလၢ တၢ်ပဲာ်ထံနီၤဖး တၢ်ဝ့ၤဖးအီၤအဖီခိၣ်န့ၣ်ဒီး အနီၢ်ကစၢ်ဖျိထီၣ်ဝဲဒၣ်လၢကၠိလၢ law သ့ၣ်ညါတၢ်သိၣ်တၢ်သီ သ့ၣ်ညါ constitution ယီၢ်ဝဲသံ အဃိန့ၣ်ဒီးအဝဲ မ့တမ့ၢ်တၢ်လၢအဘၣ်ဝဲဒၣ်အမဲရကၤတၢ်သိၣ်တၢ်သီဒ်သိးလၢ ပှၤတနီၤဟဲတဲဝဲဒၣ်တကြၢးဘၣ်ဟီဒုဒီး ဘၣ်သ့ၣ်သ့ၣ်လၢအဝဲနာ်က့ဒီး ပှၤတပာ်ထီၣ်က့ဘၣ် ဒီးအကစၢ်နာ်က့ဒီး အကသ့ၣ်ညါလီၤသးလၢ အိ ယၤဒုးယတကြၢးကဲထီၣ်ဝဲဒၣ်အမဲရကၤကီၢ်ခိၣ်ဘၣ် ဒီး အတဟဲဝဲဒၣ်တုၤလၢကျဲပတီၢ်ဖဲအံၤဘၣ်မ့ၢ်နီၤ. အဃိန့ၣ်တဘျီတခီၣ်ဒီး ပှၤကညီလၢဟဲ attack တၢ်န့ၣ် ယဆိကမိၣ်သးလၢအ့ဒီး ပှၤကူၣ်ဘၣ်ကူၣ်သ့ကျးကနးမ့ၢ်နီၤ အ့ဒီးယတဲတၢ်ဃးကမၣ်လံဧါ ဘျီယက့ၤဃုသ့ၣ်ညါက့ၤဒီး အလီၤဆီဒီးယၤယံၢ်ဘၣ်နီၤ အကျၢၤဒ်သိးယၤ တကျၢၤအသ့ၣ်ညါဘၣ် ဘၣ်သ့ၣ်သ့ၣ်ကမ့ၢ်အါအါန့ၢ်ယၤတစဲးတမှဲလီၤ. တဲဝဲဒၣ်ဒ်အံၤ အမဲရကၤကီၢ်န့ၣ် တနီၤနီၤတဲပိာ်မုၣ်ကဲန့ၢ်ဘၣ် နီၢ်ညၣ်သူကဲန့ၢ်ဘၣ်မ့ၢ်ဧါ ကအိၣ်အမျိုးမျိုးလီၤ ပှၤကတဲအါဂၤအါမျိုးလီၤ. ဘၣ်ဆၣ်သနာ်က့ဒီး တနီၤတဲဝဲဒၣ်လၢ ပှၤပိာ်မုၣ် ပှၤတူၢ်ဖိ ပှၤဖိတအိၣ်ဘၣ်န့ၣ်န့ၣ် အဝဲ ကဲကီၢ်ခိၣ်တန့ၢ်ဘၣ် ဒီးတၢ်သိၣ်တၢ်သီအိၣ်ဝဲဒၣ်လၢအမဲရကၤန့ၣ် ဒီးယလဲၤဃုပာ်သံဃီၤတၢ်သိၣ်တၢ်သီန့ၣ် ယတထံၣ်စ့ၢ်ကီးဘၣ်. အတၢ်သိၣ်တၢ်သီတအိၣ်ဘၣ်နီၤ တဲလိၤလိၤလီၤ မူတကိးသ့ၣ် ကမ့ၢ်ဒၣ်လၢဒ်သိးလၢအဝဲဒၣ် ပှၤတစဲးဘၣ်ဒီးပှၤဟဲတဲ ဒီးယလဲၤတဲဘၣ်ဝဲလၢ bully တဖျၢၣ်ဒီးပှၤတဂၤနံၤဘၣ်ယၤ တဲဝဲဒၣ်လၢယတဲတၢ်ဒုး အတမ့ၢ် bully ဘၣ် တဲဝဲဒၣ် တၢ်သ့ၣ်တဖၣ်တမ့ၢ် bully ဘၣ် အကဲဝဲဒၣ်တၢ်နီၢ်ကီၢ် အိၣ်ဒီးတၢ်သိၣ်တၢ်သီဒီးယလဲၤ ယဃုပသံဃီၤ research ယဃုဝဲဒၣ် ဘၣ်မနုၤမုၢ်မဆါန့ၣ်ယၤမူတကိး နလိၣ်လဲၤထီၣ်ကၠိဒိၣ်ဒိၣ်ထီထီဘၣ် computer နကွၢ်မ့ၢ်ဘၣ် နဖးမ့ၢ်ဘၣ်န့ၣ် နမ့ၢ်မၤတၢ်ကျိးမ့ၢ်ဘၣ်ခံခါသၢခါန့ၣ် နလူၤထိၣ်တြီၤလ့လ့န့ၣ် အဆၢန့ၣ် နန့ၢ်ဘၣ်တၢ်တၢ်လီၤ. ဘၣ်မနုၤလဲၤတၢ်ဆၢကတီၢ်တစဲးဖိယန့ၣ်မ့ၢ်နီၤ ထီၣ် degree master bachelor သံက့ၤဝံၤတန့ၢ်န့ၣ်နီၤ အဃိသတးဒီး ထီၣ်လီၤပှဲၤပှဲၤအံၤဘၣ်လီၤ. အဃိသတးဒီးဟဲကနၣ်မ့ၢ်မုာ်ကျါဒီးဟဲကနၣ် မ့မ့ၢ်လၢ တၢ်ပှၤကညီဒ်သိးပှၤတကျါဒီး ပဒိၣ်ထီၣ်ကီးလၢဒုက္ခသည်ပူၤလၢနီၤ တၢ်မၤမ့မ့ၢ်လၢဒုက္ခသည် တၢ်ကူၣ်ဘၣ်ကူၣ်သ့အပတီၢ်ဒုးတီၤလၢအထီကတၢၢ်န့ၣ်ဒုး ထီၣ်လၢဖဲန့ၣ်လီၤနီၤ တအိၣ်လၢၤက့ဘၣ် အကတၢၢ်ဖဲန့ၣ် ထီၣ်တုၤဖဲန့ၣ်စ့ၢ်ကီးလီၤ. ဟဲတုၤလၢကီၢ်ချၢဘျီဒီး သးတပှၢ်လံက့ ညါတအိၣ်လၢၤက့ မ့ၢ်ဘၣ်ထီၣ်ထီၣ်တမုာ်လၢၤဘၣ် ပှၤတနီၤလၢထီၣ်မုာ်န့ၣ် ထီၣ်ထီၣ်ဝဲယဲယထီၣ်တမုာ်ဘၣ်. အဖီခိၣ်န့ၣ်ဒီး ယဂုာ်ကျဲးစၢးမၤဝဲဒၣ်လၢ knowledge မ့ၢ်နီၤ ယဃုဝဲဒၣ်တၢ် knowledge ပဟုသုတၢ်သ့ၣ်တဖၣ်န့ၣ်လၢ internet ပူၤခဲလၢာ် ယမၤ research ဘၣ်မနုၤဃိလၢ internet ပူၤတၢ်အိၣ်ခဲလၢာ်လီၤ. တၢ်အိၣ်ခဲလၢာ်လီၤ. ဘၣ်ဆၣ်သနာ်က့ တၢ် internet ပူၤန့ၣ် တဘၣ်မ့ၢ်ဝဲဒၣ်လၢ social media ဘၣ်. တၢ်လၢ social media န့ၣ် ပှၤ create content တနီၤနီၤတမ့ၢ်တၢ်မ့ၢ်တၢ်တီဘၣ် အဃိန့ၣ် လဲၤနာ်အီၣ်ကမၣ် ဃုဝဲဒၣ်တၢ်ကစီၣ်သန့လၢအမိၢ်ပှၢ်ဒ်သိးယတဲန့ၣ် တၢ်ကစီၣ်သန့အိၣ်ဝဲဒၣ်ဒီဒူၣ်နီၤ အမ့ၢ်တဘျီတခီၣ် CNN န့ၣ် အဝဲ CNN န့ၣ် အဝဲတဲတၢ်ကစီၣ်န့ၣ်တခီပၤလီၤ. ဒီးဒ်သိးယတဲ ယတကွၢ်ထဲ CNN စ့ၢ်ကီးဘၣ်နီၤ ယကွၢ်စ့ၢ်ကီးတဘျုးခါ နာ်က့ဒီး ယမ့ၢ်ဘၣ်လူၤကွၢ်ဝဲဒၣ်ကိးခါဒဲး တၢ်ကစီၣ် channel အိၣ်လၢကယၤလၢကထိဒုဒီး မၤတပ့ၤက့ဘၣ်နီၤ တအိၣ်စ့ၢ်ကီးဘၣ်. တဘျီတခီၣ်န့ၣ် ကွၢ်လၢကီၤလၤဝါ နၢ်မ့ၢ်ပၢၢ်ဘၣ်က့ၤကွၢ်ကဒါလၢယိၤ တဘျီတခီၣ်က့ၤကွၢ်ဒၣ်လၢပယီၤ ခါစဲးခါစဲးက့ၤပာ်ဖှိၣ်ဒီး အီၤအလိၤလိာ်သးလီၤဒီး အတၢ်ခါကဘၣ်မ့ၢ်ကန့ၣ်လီၤ. ဒီးပဟဲဟ့ၣ်နီၤဟ့ၣ်ခီန့ၢ်လိာ်သးနီၤ. အဃိန့ၣ် နာ်အီၣ်ယၤ တနာ်အီၣ်ယၤန့ၣ် တလိၣ်နာ်အီၣ်ယၤဘၣ်. နာ်အီၣ်ဝဲဒၣ်လၢတၢ်ကစီၣ်သန့သ့ၣ်တဖၣ်န့ၣ် ဒီးယတဲထီဘိလီၤတၢ်ကစီၣ်လၢယမၤန့ၢ်န့ၣ် အလံာ်န့ၣ် ယပာ်ယဆူၣ်တၢ်အိၣ်မူအဖီလာ် description box န့ၣ် လဲၤကွၢ်ဝဲဒၣ်သ့, လဲၤကွၢ်အီၤလၢကစၢ်. အဃိန့ၣ်ဒီး အဝဲ အဃိန့ၣ်ဒီး ယဖုးဘၣ်ယသးအံၤဒီး ယတဲတၢ်ဟးကမၣ်ဘၣ်ဖုးဧါ မ့ၢ်ဧါ. ဒီးလၢယတဲ ယလဲၤတဲဘၣ်ဝဲဒၣ်လၢ Harris န့ၣ် အဝဲ ပှၤတဲအီၤက့န့ၣ်မ့ၢ်နီၤ လၢအဝဲဒၣ်န့ၣ် တူၢ်ဖိ ပှၤပိာ်မုၣ်လၢအတူၢ်ဖိန့ၣ် အကဲဝဲဒၣ်လၢ direct state မ့ၢ်နီၤ. တၢ်လၢ direct state န့ၣ် နတဲအခီပညီသ့တဘျုးခါညါ ယကတဲဟဲကအုးထီၣ်တခါန့ၣ် ဘၣ်မနုၤဃိလဲၣ် JD Vance န့ၣ် အတဲဝဲဒၣ် Harris ကဲန့ၣ် အဃိန့ၣ် ပှၤပိာ်မုၣ်အိၣ်ဝဲဒၣ်ဒီဒူၣ်လၢတူၢ်တန့ၢ်ဘၣ် တူၢ်တပှဲၤဘၣ်နီၤ. တမ့ၢ်ထဲပှၤပိာ်မုၣ်လၢအဖိတအိၣ်ဝဲဒၣ်လၢ biological ဒ်သိးလၢအကစၢ်ဖိဘၣ်န့ၣ် တူၢ်တန့ၢ်ဘၣ်, ပှၤပိာ်မုၣ်လၢအကစၢ်ဖိအိၣ်ဒၣ်ဝဲတရၢမးန့ၣ် အတူၢ်ဝဲတန့ၢ်ဘၣ်. အကဲဝဲဒၣ်နဆိကမိၣ်ဆံးပှၤပိာ်မုၣ်တခါက့ ဘျီဒုဒီး ပှၤပိာ်ခွါတနီၤနီၤလၢတၢ်ဒိသူၣ်ဒိသးအိၣ်ဒီးတယာ်ဝဲကဘၣ်, တနီၤနီၤလၢတယာ်တဘၣ်ဘၣ်ဒီး ကကဲထီၣ်တၢ်လီၤနံၤလၢအဂီၢ်, တဲဝဲဒၣ် America rule တဲဝဲဒၣ်, ဘျီဒုဒီး ယဆိကမိၣ်မ့ၢ်ညီပှၢ်တၢၢ်တခါ မ့မ့ၢ်နီၢ်ကီၢ် America rule အတဘၣ်ဘၣ်မ့ၢ်နီၤ အဝဲတကြၢးကဲဘၣ်နီၢ်ကီၢ်လီၤ. ဘၣ်မနုၤဃိလဲၣ် အဝဲတ qualify ဘၣ်နီၤ, မ့ၢ်လၢအဖိကဘၣ်အိၣ်တဲဝဲဒၣ် အကဘၣ်ဖျီသးမနုၤမတၤမ့ၢ်ဧါ, တဲဝဲဒၣ်မးန့ၣ် ကကဲထီၣ် America ကီၢ်ခိၣ်ဒီးဖဲဖဲပကဟဲတဲနီၤ, ယတဲဒ်တံထီလီၤ. အဃိန့ၣ်ဒီး ဝံသးစူၤ အဝဲ ပှၤလၢကနၣ်ချုးကဒီးကနၣ်ဒီး အဝဲဒၣ်သုကန့ၢ်ဘၣ်ဝဲဒၣ် တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးန့ၣ်လီၤ. ဒီးယတၢ်ဂီၤတဘ့ၣ်ခီဒုဒီး အကဖျါဆံး ဒီးဘၣ်မနုၤဃိလဲၣ် အဝဲဟဲ direct ဝဲဒၣ်လၢ အဝဲ internet ပူၤလၢယဟံးဝဲန့ၢ်ဝဲဒၣ်လၢ website အပူၤအဃိန့ၣ် ယသုးဒိၣ်သုးဆံးအီၤတသ့ဘၣ်. မ့မ့ၢ်လၢတၢ်ဂီၤမူဒီး ယသုးဒိၣ်သုးဆံးအီၤသ့, ဒီးဖဲဖဲန့ၣ် ပကကွၢ်သကိးဝဲဒၣ်တစဲးဖိနီၤ, နာ်က့ယဆိကမိၣ်ပှၤလၢအမ့ၢ်ကွၢ်ဝဲဒၣ်လၢ TV ပူၤဒီးအကဖျါ အမဲရကၤတၢ်သိၣ်တၢ်သီ article 2 နီၤ, အမဲရကၤတၢ်သိၣ်တၢ်သီ article 2 section 1 clause 5 နီၤ, တၢ်သိၣ်တၢ်သီဖဲညါဒုး မ့တမ့ၢ်နီၢ်ဆါ တၢ်သိၣ်တၢ်သီနီၣ်ဂံၢ်တၢခံသၢလွံၢ်ယိယိဘၣ်နီၤ, အဝဲဒၣ် article 2 ပၠးလံ, အိၣ်ဒံးဒီးလၢ section 1 ဒံး အ section ဒီးကအိၣ်ဒံးပှဲၤ section လီၤ. ဘၣ်ဒီးအိၣ်ဒံးလၢ clause 5 ဒံး မ့ၢ်ဧါ, clause 5 ဒံး, အဃိန့ၣ် အ clause န့ၣ် ကအိၣ်ဒံးပှဲၤ clause လီၤ. အဃိန့ၣ် ကအိၣ်ဒံးဒီဒူၣ်ဒီထၢဒံး, မ့ၢ်ဘၣ်မၤလိဒုးမၤလိပ့ၢ်ဘၣ်မူကီးနီၤ, အဃိန့ၣ် ပှၤလၢအမၤလိကျါဒီး အစှၤကတၢၢ်ဒီး နကဘၣ်ကဲထီၣ်ကီၢ်ရ့ၣ်ခိၣ်ကီၢ်ဆၣ်ခိၣ်နီၤ, နကဘၣ်မၤတၢ်လၢန့ၢ်အီၣ်လါလဲဂ့ၤက့ၤ ကၠိတရၢန့ၣ် ထီၣ်လၢက့ရၣ်နီၤ, ထီၣ်ဘၣ်နံၣ်ယံာ်လါယံာ်ဒီး နဘၣ်မၤလိခိၣ်သၣ်ဃံဆါယံၤထူကီၢ်သဲး, အဃိန့ၣ် အဝဲပဟဲဆ့ၣ်နီၤတဲကလီတၢ်ကစီၣ်က့လၢ ပဘၣ်က့ၤထီၣ်ကဒီးဝဲဒၣ် အမဲရကၤတၢ်သိၣ်တၢ်သီကၠိတဘျီဘျီဒီး ယမ့ၢ်ထီၣ်ဘၣ်ဖုးမ့ၢ်နီၤ, အဒိ ယမ့ၢ်ထီၣ်ဘၣ်ဖုးဒီး ယမ့ၢ်ဖျိဘၣ်ဖုးကၠိလၢအမဲရကၤတၢ်သိၣ်တၢ်သီဒီး ယတဟဲဆ့ၣ်နီၤတဲတၢ်ကစီၣ်က့ဘၣ်, အတတၢ်လီၤအသးစ့ၢ်ကီးဘၣ်မ့ၢ်နီၤ, ဘၣ်မနုၤဃိလဲၣ် အစှၤကတၢၢ်ဒုးမ့ၢ်န့ၢ်ကီး degree master ဖိမတၤဖိလၢ အဝဲတၢ်သိၣ်တၢ်သီလၢအမဲရကၤ တၢ်သိၣ်တၢ်သီကၠိဒုဒီး အစှၤကတၢၢ်ဒီး နကမၤကကဲဘၣ်ကီၢ်ရ့ၣ်ခိၣ်အကီၢ်ဆၣ်ခိၣ်အတခါခါမ့ၢ်ဧါ, မၤဃီတၢ်လၢဘျီၣ်ဒိၣ်ပူၤအဒံကဒါမး အကတၢၢ်လီၤ, sorry အကတၢၢ်လီၤကီၢ်က့အသးမ့ၢ်နီၤ, ဖဲန့ၣ်တဲဝဲဒၣ်ဒ်အံၤမ့ၢ်နီၤ, တၢ်သံကွၢ်အိၣ်ထီၣ်ဝဲဒၣ်လၢ အဝဲ ပှၤလၢအကဲထီၣ်ဝဲဒၣ်အမဲရကၤကီၢ်ခိၣ်န့ၣ် social media ဟဲသ့ဧါ, JD Vance ဘၣ်တဲဝဲဒၣ်တမ့ၢ်ဧါ, အဝဲဒၣ်တဲဝဲဒၣ်လၢ Harris န့ၣ် အကဲဝဲဒၣ် direct state မ့ၢ်နီၤ, တကြၢးတဘၣ်ဝဲဒၣ်ဒီးကဘၣ်ကဲဝဲဒၣ်အမဲရကၤကီၢ်ခိၣ်ဘၣ်, တကြၢးကဲဝဲဒၣ်အမဲရကၤ ကဘၣ်ရၢဝဲဒၣ်အမဲရကၤကီၢ်ခိၣ်ဘၣ်, တကြၢးကဲထီၣ်ဝဲဒၣ် တၢ်ခိတၢ်နၢ်လၢ society အပူၤဘၣ်, ကိးဝဲဒၣ်လၢ direct state, ဒီးဖဲဖဲန့ၣ် Harris န့ၣ် ကြၢးကဲဧါ တကြၢးကဲဧါန့ၣ် ပကကွၢ်ဝဲဒၣ်လၢအမဲရကၤတၢ်သိၣ်တၢ်သီ ဖဲဖဲအံၤ ပနုာ်လီၤကွၢ်မ့ၢ်နီၤ, ပနုာ်လီၤကွၢ်သကိး, အဃိန့ၣ်ဒီး ဖဲဖဲအံၤန့ၣ် တဲဝဲဒၣ်လၢထံၣ်ဧါ, no person except နီၤ, ဒီးအိၣ်ဒံးတခါန့ၣ် ပှၤကညီတဲဝဲဒၣ်ယဖးကီၤလၤဝါတလီၤဘၣ်, ဒီးယတဲမ့ၢ်မၤလီၤယၤန့ၣ် ယဖးကီၤလၤဝါတလီၤဘၣ်, တမ့ၢ်ပကျိာ်စ့ၢ်ကီးဘၣ် ဒီးပဖးတလီၤဘၣ်, ဒီးပကဖးပဂုာ်ကျဲးစၢးဖးအဂ့ၤကတၢၢ်ဖဲလၢပနၢ်ပၢၢ်သ့မ့ၢ်နီၤ, တဲဝဲဒၣ်လၢယၤန့ၣ် ယဖးကီၤလၤဝါတလီၤဘၣ်, အဃိဒီးမၢဒီးယက့ၤထီၣ်ကၠိ, အဃိသတးန့ၣ်ဒီး ယတဲလံကၠိဒုးယတထီၣ်လၢၤဘၣ်နီၤ, ယကထီၣ်လီၤပှဲၤပှဲၤအံၤလီၤ, ဒီးယကတဲလီၤဖဲယတဲသ့ကဲလီၤ, အဃိသတးန့ၣ်ဒီး ပမ့ၢ်ဖးန့ၣ်ထီ, အဃိန့ၣ် ယဆိကမိၣ်ပှၤလၢအကွၢ်တၢ်ဖျါတၢ်န့ၣ် က့ၤကွၢ်, ကွၢ်မ့ၢ်တဖျါဘၣ်ဟီဒုဒီး လဲၤဝဲနုာ်လီၤကွၢ်လၢ US အ constitution န့ၣ်နီၤ, ပှၤလၢအတဲဝဲဒၣ်လၢသးကူၣ်ဘၣ်ကူၣ်သ့သးနၢၤ တၢ်သိၣ်တၢ်သီလၢအမဲရကၤကီၢ်ပူၤတရၢန့ၣ် လဲၤဝဲနုာ်လီၤကွၢ်အီၤဖဲဖဲန့ၣ်, လဲၤလီၤဖဲဝဲဒၣ် constitution ဖဲအမဲရကၤတၢ်သိၣ်တၢ်သီသ့ၣ်တဖၣ်န့ၣ်န့ၣ်နီၤ, တၢ်သိၣ်တၢ်သီတမ့ၢ်ဘၣ် တၢ်လၢ constitution န့ၣ် ကိးဝဲဒၣ်လၢသဲစးဟီ ပှၤကညီကိးကလဲၣ် တၢ်သိၣ်တၢ်သီန့ၣ် law rule မ့ၢ်နီၤ, မ့ၢ်လၢ constitution န့ၣ် ပတီၢ်ထီထီၣ်သဲစးသ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ်ဒီး အဝဲ ဖဲဖဲအံၤန့ၣ်နီၤ ပှၤလၢအကြၢးကဲထီၣ်ဝဲဒၣ်ပှၤအမဲရကၤကီၢ်ခိၣ်န့ၣ် နတလိၣ်တၢ်အါအါဘၣ်. ဖဲဖဲန့ၣ် နလိၣ်တၢ်ဂ့ၢ်မိၢ်ပှၢ်သၢမံၤ, တၢ်ဂ့ၢ်မိၢ်ပှၢ်သၢမံၤန့ၣ်နီၤ နကဘၣ်မ့ၢ်ဝဲဒၣ်ပှၤလၢအအိၣ်ဖျဲၣ်ထီၣ်လၢကီၢ်အမဲရကၤ, နမ့ၢ်အိၣ်ဖျဲၣ်ထီၣ်ကီၢ်အမဲရကၤနီၤ, ခံခါတခါန့ၣ်နီၤ တဲဝဲဒၣ် နသးနံၣ်န့ၣ် နကဒိးယွ့နသးလၢ candidate လၢ အဝဲဒၣ်အမဲရကၤကီၢ်ခိၣ်အပတီၢ်န့ၣ် အစှၤကတၢၢ်န့ၣ် သးနံၣ်ကဘၣ်အိၣ်ဝဲဒၣ်38 နံၣ်, အဝဲန့ၣ်ခံထံၣ်တထံၣ်နီၤ သုမ့ၢ်ကွၢ်ဝဲဒၣ်ဖဲဖဲကအိၣ်ဝဲဒၣ်, ဒီး အဝဲအံၤန့ၣ် တဲဝဲဒၣ်လၢ နကဘၣ်အိၣ်ဝဲဒၣ်လၢအမဲရကၤကီၢ်ပူၤ, နကဘၣ် resident ဝဲဒၣ်လၢအမဲရကၤကီၢ်ပူၤန့ၣ် အစှၤကတၢၢ်န့ၣ် 14 နံၣ် အဝဲန့ၣ် အမဲရကၤတၢ်သိၣ်တၢ်သီ လၢအကဲဝဲဒၣ် Article 2 Section 5, Section 1 and Clause 5 န့ၣ်လီၤ. အဃိသတးန့ၣ် တၢ်သိၣ်တၢ်သီအိၣ်ဒီဒူၣ်လီၤတမူတကိးသ့ၣ်. အဃိန့ၣ်ဒီး ဖဲဖဲပက့ၤကွၢ်က့ၤဝဲဒၣ် ဘၣ်ဃးဝဲလၢပှၤကကဲထီၣ်ဝဲဒၣ်အမဲရကၤန့ၣ် နတလိၣ်တၢ်အါအါဘၣ်. ဒီးဖဲဖဲန့ၣ် ယကဒုးနဲၣ်ဝဲဒၣ်လၢတၢ်ဂီၤတခါ ကshareဒိၣ်ထီၣ်တစဲးဖိနီၤ. အအံၤခါန့ၣ် ယနဲၣ်ဝဲဒၣ်ဘၣ်ဃးလၢ website လၢအကဲဝဲဒၣ်အမဲရကၤအတၢ်သိၣ်တၢ်သီန့ၣ်လီၤ. ဖဲအံၤန့ၣ် ပကကွၢ်ဝဲဒၣ်တခါစ့ၢ်ကီးလၢ ဖဲဖဲအံၤန့ၣ် ပကကွၢ်စ့ၢ်ကီးဝဲဒၣ်တခါဖဲအံၤနီၤ, တၢ်ခါဒုးကဖျါshareဒိၣ်တစဲးဖိ. အဃိသတးန့ၣ်နီၤ constitution နီၤ အဝဲဒၣ်သဲစးတၢ်ဘျၢ တၢ်သိၣ်တၢ်သီဟး သဲစးတၢ်ဘျၢလၢကီၢ်အမဲရကၤ ပှၤကကဲထီၣ်ဘၣ်ကီၢ်ခိၣ်တဂၤန့ၣ်န့ၣ် နကဘၣ်မ့ၢ်ဝဲဒၣ်ပှၤလၢအိၣ်ဖျဲၣ်ထီၣ်လၢကီၢ်အမဲရကၤအပူၤ, အိၣ်ဖျဲၣ် biological လၢအမဲရကၤပူၤ အိၣ်ဖျဲၣ်လီၤပူၤ ဘၣ်မနုၤဃိလဲၣ်တၢ် ကီၢ်ချၢန့ၣ် လၢမ့ၢ်အိၣ်ဖျဲၣ်လီၤဖဲန့ၣ် နကဲထီၣ် automatic နကဲ citizen နကဲပှၤဝဲန့ၣ်လီၤမ့ၢ်နီၤ. အဝဲန့ၣ်ဒီးအစှၤကတၢၢ်နကဘၣ်အိၣ်ဒီး 35 နံၣ်, ဒီးအစှၤကတၢၢ်န့ၣ် နကဘၣ် resident နကဘၣ်အိၣ်ဝဲဆိးဝဲဒၣ်လၢအမဲရကၤကီၢ်ပူၤန့ၣ် 14 နံၣ် မ့ၢ်နကဒိးခီၣ်ရ့န့ၣ်သးသ့န့ၣ်လီၤ. ဘၣ်မနုၤဃိလၢပတဲဝဲဒၣ်14 နံၣ်လဲၣ်, ပသ့ၣ်ညါပှၤအမဲရကၤအိၣ်ဒီဒူၣ်တၢၤထီၣ်တၢၤလီၤမ့ၢ်ဧါ, လဲၤအိၣ်လၢန့ၣ်ဘျီဘျီလၢအိၣ်ဘျီ ပှၤတနီၤနီၤပျီထံၣ်ဧါ မိၢ်အပၢ်ဟးပျီက့ၤဟးအိၣ်တတီၤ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 , ဒီးကမၤလိတၢ်မနုၤမတၤလၢလီၢ်ခံမးဒီး နကဟဲက့ၤ အိၣ်ကဲထီၣ်ဝဲဒၣ် နကဟဲက့ၤ apply နကဟဲက့ၤကဲဝဲဒၣ် candidate ပှၤလၢကဒိးရ့သးလၢအမဲရကၤကီၢ်ခိၣ်န့ၣ် ပှၤကကွၢ်စ့ၢ်ကီးဝဲဒၣ်နီၤ, လၢနကဘၣ် resident အိၣ်ဂၢၢ်ဆိးကျၢၤဝဲဒၣ်လၢအမဲရကၤကီၢ်ပူၤန့ၣ် စှၤကတၢၢ်ဝဲဒၣ်14 နံၣ်န့ၣ် နမၤသ့န့ၣ်လီၤ. ဒီးဖဲဖဲအံၤန့ၣ် အဝဲ တၢ်တဘ့ၣ်တဘၣ်ဃီ လီၤမၢ်, ဒီးဖဲဖဲအံၤန့ၣ် အဝဲဖဲဖဲအံၤပကကတဲဝဲဒၣ်တစဲးဖိနီၤ, information သ့ၣ်တဖၣ်ဒီး အဝဲယချံးဝ့ၢ်ချံးဝီၤဒီး အတကၠီလၢဂၤဘၣ်. ဖဲဖဲအံၤနီၤ ကွၢ်လီၤတံၢ်စဲးဖိနီၤ မူကီးနီၤ အခါ ပတဲဝဲဒၣ်ဝံၤလံမ့ၢ်နီၤ ပတဲဝဲဒၣ်ဝံၤလံနီၤ. အဃိန့ၣ် တၢ်ဂ့ၢ်သၢမံၤလီၤ. နမ့မ့ၢ်အိၣ်ဖျဲၣ်ဝဲဒၣ်လၢအမဲရကၤ, ဒီးနမ့မ့ၢ်ဝဲဒၣ်ပှၤလၢ အသးအစှၤနံၣ်ကတၢၢ်အသး 35 နံၣ် ဒီးနမ့မ့ၢ်ဝဲဒၣ်ပှၤလၢအိၣ်ဂၢၢ်ဆိးကျၢၤဝဲဒၣ်လၢ အိၣ်ဆိးဝဲဒၣ်လၢအမဲရကၤကီၢ်ပူၤန့ၣ် ကဘၣ်မ့ၢ်အစှၤကတၢၢ်14 နံၣ်မ့ၢ်အိၣ်န့ၣ် နမ့ၢ်အဲၣ်ဒိးကဲ, နမ့ၢ်အဲၣ်ဒိးကဲနာ်က့ဒီး နကကဲထီၣ်ကီၢ်ခိၣ်ဒီးနဘၣ်သ့ၣ်ညါနၢ်ပၢၢ်က့ၢ်သု မ့ၢ်ဧါ. အဝဲတၢ်ကူၣ်ဘၣ်ကူၣ်သ့ဒုးကလိၣ်ဝဲမ့ၢ်တၢ်တခါန့ၣ် မ့ၢ်ဧါ. အဃိန့ၣ် တၢ်ကူၣ်ဘၣ်ကူၣ်သ့ကလိၣ်အန့ၣ်ခါဒီး ပတတဲလၢၤဘၣ် ခဲခဲန့ၣ် အတဲဝဲဒၣ်လၢ constitution လၢနကစဲဒၣ်ဝဲဒၣ် နကကြၢးကဲထီၣ်ဝဲဒၣ်အမဲရကၤကီၢ်ခိၣ်န့ၣ် အိၣ်ဝဲဒၣ်တၢ်သၢထံၣ်အံၤန့ၣ်လီၤ. တၢ်သၢထံၣ်မ့ၢ်အိၣ်ဒီးနၤန့ၣ် နမ့ၢ်နာ်န့ၣ်လီၤနသးန့ၣ် နကဲ နလဲၤ apply နလဲၤတီၣ်ထီၣ်နမိၢ်သးကဲ နကဲသ့လီၤ ပှၤ support နၤမ့ၢ်အိၣ်မ့ၢ်နီၤ. ဒီးအဝဲဖဲဖဲစ့ၢ်ကီးတဲဝဲဒၣ်လၢ တဲဝဲဒၣ်စ့ၢ်ကီးလၢခီပညီပှၤလၢအမ့ၢ် meet ဝဲဒၣ် requirement မ့ၢ် တၢ်လိၣ်ဘၣ်သၢထံၣ်အံၤန့ၣ် မ့ၢ်ထီၣ်ဘးန့ၣ် နလဲၤကဲသ့လီၤ. ဒီးတဲဝဲဒၣ်လၢ နကကဲဝဲဒၣ်အဂီၢ်န့ၣ် နကဘၣ်အိၣ်စ့ၢ်ကီးဝဲဒၣ်န firm မ့ၢ်နီၤ, နစ့လၢနက register သးလၢနကစးထီၣ်မၤဝဲဒၣ် campaign, နကဘၣ်အိၣ်ဝဲဒၣ်ဒီးန member မ့ၢ်ပှၤလၢ န FC မ့ၢ်နီၤ, ပှၤလၢအ support နၤလၢနကဃုထၢဝဲဒၣ် နကကဲဝဲဒၣ် party ဖဲလဲၣ်တဖုလဲၣ်ဒီး နလဲၤကဲဝဲဒၣ် party တဖုန့ၣ် မ့ၢ်နီၤ နကဘၣ်သူဝဲဒၣ်စှၤကတၢၢ် နစ့န့ၣ် အစှၤကတၢၢ်နကဘၣ်အိၣ်ဝဲဒၣ် 5000 နီၤ, တမ့ၢ်ထဲ5000 ဒီးဝံၤတမ့ၢ်ဘၣ်, အစှၤကတၢၢ်နကဘၣ်စးထီၣ်အသးလၢ business န့ၣ် စ့ dollar 5000 လၢနက register ဝဲဒၣ် နကမၤဝဲဒၣ်နစံယိယဲၢ် န campaign သ့ၣ်တဖၣ်န့ၣ်, ဒီးပတဲတမံၤန့ၣ် ဒ်သိးလၢပှၤမ့ၢ်စဲးနၤဒီး donation ကဟဲဝဲလီၤမ့ၢ်ဧါ, ပှၤက support နၤဒီး donation သ့ၣ်တဖၣ်န့ၣ် ကဟဲဝဲဒၣ်န့ၣ်လီၤ. အဃိသတးန့ၣ်ဒီး သမူသကိး Harris ကြၢးကဲကီၢ်ခိၣ်ဧါ, တကြၢးကဲဧါ, Donald Trump ကြၢးကဲကီၢ်ခိၣ်ဧါ တကြၢးကဲဧါန့ၣ် အအိၣ်ဝဲဒၣ်ဖဲတၢ်သိၣ်တၢ်သီတခါအံၤအပူၤန့ၣ်လီၤ. တဘၣ်သးဒ့ဒီဘၣ်, ဘၣ်မနုၤဃိလဲၣ် ပှၤတနီၤန့ၣ် မ့ၢ်သးဒ့ဒီက့ ယၤသ့ၣ် တၢ်ခံသၢယကွၢ်လီၤ မ့ၢ်ဆဲဃဲဧါ မ့ၢ်ဧါ ယဘၣ်က့ၤဃုသ့ၣ်ညါလီၤတံၢ်မ့ၢ်နီၤ, လီၤတံၢ်လံ ဘၣ်က့ၤဃုသ့ၣ်ညါအဃိနီၤ ဖဲဖဲန့ၣ် share လံနီၤ, တၢ်သၢမံၤမ့ၢ်အိၣ်ဒီးနၤန့ၣ် နသးမ့ၢ်ဆူၣ်နီၤ နလဲၤကဲသ့, နပှၤမ့ၢ်အိၣ် ပှၤလၢအ support နၤမ့ၢ်အိၣ် နစ့မ့ၢ်အိၣ်န့ၣ် အဝဲနလဲၤကဲဝဲဒၣ် candidate သ့ န register နသးလၢ federal သ့ၣ်တဖၣ်န့ၣ်ဒီး နစးထီၣ်မၤဝဲဒၣ် တၢ်ကတိၤသးပှၤမၤန့ၣ်မ့ၢ်နီၤ သ့ဝဲဒၣ်န့ၣ်လီၤ. အဃိန့ၣ်ဒီး ဘၣ်လိၣ်တဲအါလၢၤဘၣ်နီၤ, အဃိန့ၣ် ဘၣ်လိၣ်တဲအါလၢၤဘၣ်, တၢ်သိၣ်တၢ်သီအပူၤတအိၣ်ဝဲဒၣ်လၢ ပှၤညၣ်သူ ပှၤနီၢ်ဖုၣ် ပှၤမါအါ ပှၤဝၤအါ ပှၤဖိအိၣ်တအိၣ် ကဲကီၢ်ခိၣ်အမဲရကၤကီၢ်ခိၣ်တန့ၢ်ဘၣ်န့ၣ် အတတဲဝဲနီတခါဘၣ်, လိၣ်ဘၣ်သးဒ့ဒီဘၣ်. ဒီးပှၤလၢမ့ၢ်ဘၣ်သးထုးထီၣ်ဝဲဒၣ်ရူ ယဲန့ၣ်က့ ယက့ၤဆိကမိၣ်ယဲ ပှၤတဂၤဟဲတဲယၤ ပှၤပိာ်မုၣ်တူၤဖိကဲကီၢ်ခိၣ်န့ၢ်ဘၣ်, ပှၤပိာ်မုၣ်လၢအဝၤအါကဲတန့ၢ်ဘၣ်, ပှၤပိာ်မုၣ်လၢ အမနုၤမတၤသ့ၣ်အသီၣ်ဒီဒူၣ်ထၢ, ယဆိကမိၣ်ထွဲဒၣ်အမဲရကၤတၢ်သိၣ်တၢ်သီဝဲ ဒီးယဆိကမိၣ်မ့ၢ်မံၤညါပှၤတဂၤ ယမူယဲဒီး ဒီးမ့မ့ၢ်တၢ်သိၣ်တၢ်သီဒီးမ့ၢ်အိၣ်ညါက့ၤတခါဝဲဒီး ဒီးအမဲရကၤဒီးကိးလီၤသးလၢ democracy ထံကီၢ်ဒီး ဘၣ်လီၤဘၣ်ဟးဒိၣ်ဟးဆၢညါတၢ်ဘၢဘၢန့ၣ် လီၤယက့ၤဃုသ့ၣ်ညါကဒီး လီၤယက့ၤကွၢ်ဝဲဒၣ်လၢအမဲရကၤ constitution ပူၤ အတအိၣ်ဘၣ်နီၤ အတအိၣ်ဘၣ် ကဲသ့လီၤ ပှၤလၢမ့ၢ်ဘၣ်သးယွ့အီၤန့ၣ်လဲၤယွ့သ့ အဝဲတလိၣ်သးဒ့ဒီဘၣ် အကစၢ်န့ၣ်ဖျိကၠိလၢ အကစၢ်ဖျိကၠိလၢတၢ်သိၣ်တၢ်သီအကၠိညါနီၤ အဃိန့ၣ်ဖျိဝဲဒၣ်လၢ law ကၠိညါ အဃိန့ၣ်ဒီး အဝဲကြၢးကဲကြၢးကဲန့ၣ် အကစၢ်သ့ၣ်ညါလီၤသးစ့ၢ်ကီးလီၤ အမ့ၢ်တကြၢးကဲဘၣ်န့ၣ် အတဟဲဝဲဒၣ်တုၤလၢမုၢ်နံၤမုၢ်သီအဝဲအံၤဘၣ် မ့ၢ်နီၤ Harris န့ၣ် ဒီး အဂၤတမံၤန့ၣ် တဲစ့ၢ်ကီးဝဲဒၣ်လၢ တၢ်လဲၣ် Harris န့ၣ် အဝဲဒၣ်အပူၤကွံာ်န့ၣ် မ့ၢ်အဝဲအိၣ်ပှဲၤဂီၤပှဲၤဂၤ မ့ၢ် တၢ်ကစီၣ်အိၣ်ဝဲဒၣ်ဒီဒူၣ်ဒီထၢလီၤနီၤ မ့ၢ်အလဲၤမၤဟးဂီၤဖိ မ့ၢ်မနုၤမတၤနီၤအဖိ အဃိသတးန့ၣ်ဒီး အဝဲတၢ်လၢ Harris အဖိခံဂၤန့ၣ်ဟီဒ်န့ၣ် ယတဲဒၣ်မဟါန့ၣ် ကမၣ်တစဲးဝံသးစူၤ အတမ့ၢ် step ဘၣ် အကဲဝဲဒၣ်လၢ တၢ်န့ၣ်ပကိးယဲလဲၣ် step ဘၣ် အကဲဝဲဒၣ်အဝၤဖိ တမ့ၢ်အကစၢ်ဖိအိၣ်ဖျဲၣ်ဘၣ်မ့ၢ်နီၤ အဝဲဒၣ်ကဲဒီးအထီၣ်ပှၢ်သဘျုးဆီက့ၤ ဒီးအဝဲထီၣ်ပှၢ်လီၢ်ခံကတၢၢ်တဆီန့ၣ်ဒီး အဝဲ အဖိတအိၣ်ဘၣ် ဒီးအိၣ်ဝဲဒၣ်လၢအဝၤအဖိန့ၣ်လီၤ. အဃိသတးဒီး ဒ်န့ၣ်န့ၣ်အသိးန့ၣ် တဲဝဲဒၣ်လၢတကြၢးကဲစ့ၢ်ကီးဝဲဒၣ်အမဲရကၤကီၢ်ခိၣ်ဘၣ်န့ၣ်လီၤ. အဝဲန့ၣ်လၢပကတဲတ့ၢ်မးလၢမံၤဘူၣ်ကၠီၤသဒ့သ့ၣ်တဖၣ်န့ၣ်သီၣ်မ့ၢ်နီၤ တၢ်နီၢ်ကီၢ်ဒီးတၢ်သိၣ်တၢ်သီကဲန့ၣ်ဟီဒီး ယတထံၣ်စ့ၢ်ကီးဘၣ် ဒီးမ့ၢ်သုမ့ၢ်ထံၣ်ဒီးဟဲတဲဘၣ်ယၤ ယအဲၣ်ဒိးမၤလိအါထီၣ်စ့ၢ်ကီးတၢ်မ့ၢ်နီၤ မ့ၢ်အကအိၣ်ဝဲဒၣ်တၢ်သိၣ်တၢ်သီလၢအဂၤတဘ့ၣ်ဘ့ၣ်ဟီဒီး ယတကျၢၤစ့ၢ်ကီးဘၣ်မ့ၢ်နီၤ ဖဲပဒုးလီၤကွၢ်ဒၣ်လၢ US Constitution ဒီး အဒ်န့ၣ်ဟီဒီး အတကွဲးဝဲစ့ၢ်ကီးဘၣ်မ့ၢ်နီၤ အဃိသတးန့ၣ်ဒီး တမူတကိးသ့ၣ် ဒီး Harris န့ၣ် တဲဝဲဒၣ်မ့ၢ်အတၢ်မၤအဝၤအါ မ့ၢ်အဟးမံဒီးပှၤသးပှၢ် မ့ၢ်အမနုၤအမတၤနီၤ အိၣ်ဒံးအမ့ၢ်မ့ၢ်ဒံး ဒီးယဲတၢ်တခါန့ၣ်ဟီဒီး ယတဖုနုာ်လၢယခိၣ်ဘၣ် အတၢ်တရၢန့ၣ် အကဲဝဲဒၣ်ပှၤနီၢ်ကစၢ်ဒၣ်ဝဲ private အ personal တၢ်ဂ့ၢ်တၢ်ကျိၤဒၣ်ဝဲလီၤ အကဟံးဒီးမတၤတဂၤကမၤမတၤန့ၣ်န့ၣ် က့ၤကွၢ်က့ၤနာ်က့ အတဘၣ်ဃးစ့ၢ်ကီးဒီးထံရူၢ်ကီၢ်သဲးက့ဘၣ်မ့ၢ်နီၤ ထံရူၢ်ကီၢ်သဲးဘၣ် တၢ်တခါန့ၣ် အကဲဝဲဒၣ်ပှၤကညီတဂၤတဂၤအဂ့ၢ်အကျိၤ အတၢ်အိၣ်မူ အကစၢ်တၢ်ဆၢတဲာ် အကစၢ်ဃုထၢဒၣ်ဝဲလီၤမ့ၢ်နီၤ ဒီးနမ့ၢ်လဲၤကွၢ်ကဲကဲန့ၣ် ဒုးဒၣ်ပှၤဟီၣ်ခိၣ်ဖိတလၢတပှဲၤနီတဂၤဘၣ် ဒီးနမ့ၢ်လဲၤကွၢ်ဝဲဒၣ် Harris န့ၣ် ကဲပိာ်မုၣ်ကဲကဲကဲမနုၤမတၤဒီး က့ၤကွၢ်က့ၤဒီး နက့ၤကွၢ်လၢနက့ၤကွၢ်န့ၣ် Donald Trump နာ်က့ဒီး အဝဲဒၣ် God first, God first နာ်က့ဒီး အတလီၤဆီဘၣ်နီၤ အမၤအိၣ်ပှဲၤဆီလီၤ ဒီးအဝဲအိၣ်ထီၣ်အိၣ်လီၤတၢ်သ့ၣ်တဖၣ်န့ၣ်ဒီး ပကတဲလၢအကွၢ်တလီၤဝဲဒၣ်ပှၤခူပှၤကညီ အဒူၣ်တၢ်ဒူၣ်တၢ်ဆၢအိၣ်ဝဲဒၣ်အါမး နက့ၤကွၢ်ဃဲၤဃဲၤသမူသကိးသ့ၣ်နီၤ ဒီး တၢ်လၢအဝဲဒၣ် ယတဲဝဲဒၣ်ယတစဲးဝဲဒၣ် Democrat ဘၣ်န့ၣ် တမ့ၢ်ဘၣ် ဒီးယတဲဝဲဒၣ်လၢယစဲး sorry, sorry, ယတဲဝဲဒၣ်လၢယတစဲးဝဲဒၣ် Republican န့ၣ် အတမ့ၢ်ဘၣ် ဒီးယတတဲစ့ၢ်ကီးဝဲဒၣ်လၢယစဲးဝဲဒၣ် Democrat တမ့ၢ်ဘၣ် နီၢ်ကီၢ်န့ၣ် Democrat န့ၣ် အဝဲအတၢ်လဲၤန့ၣ် အဂ့ၤအိၣ် အတဂ့ၤဘၣ်အိၣ် Republican နာ်က့န့ၣ် အဂ့ၤအိၣ်ဒီဒူၣ် အတဂ့ၤဘၣ်နာ်က့န့ၣ် အိၣ်စ့ၢ်ကီးဒ်သိးလၢယတဲတ့ၢ်လၢအပူၤကွံာ်အသိး ပှၤလၢအကနၣ်န့ၣ် သုကမၤန့ၢ်ဝဲဒၣ် ဒီးပမ့ၢ်တဲလၢ personal ပှၤတဂၤတၢ်အိၣ်အသးဟီဒုဒီး လီၤတံၢ်လၢယကဲပိာ်မုၣ်န့ၣ် ယကအါပ့ၤလၢ Harris လီၤ. ဘၣ်မနုၤဃိလဲၣ် ပဝဲဒၣ်ပိာ်မုၣ်န့ၣ် ပဘၣ်တၢ်ဆီၣ်အံၣ်ဆီၣ်တံၢ်ဆီၣ်နၢၤပှၤန့ၣ် ခဲခဲမးလၢမ့ၢ်ဘၣ်ဒၣ်လၢကိၤမုၢ်မဆါတနံၤညါမးလီၤ မ့ၢ်ဧါ တၢ်ခွဲးတၢ်ယာ်အဖီခိၣ်န့ၣ်ဒီး အဝဲလၢပှၤထံဒိၣ်ကီၢ်လဲၢ် ကိးလီၤသးလၢ democracy တဝဲ ပှၤပိာ်မုၣ်န့ၣ် ဟဲကဖီထီၣ်က့ၤလီၤနီၤ. နမ့ၢ်အိၣ်ဘၣ်ဒ်သိးလၢ Donald Trump အထၢဖဲန့ၣ် ပှၤပိာ်မုၣ်န့ၣ် ဘၣ်တၢ်ဆီၣ်တံၢ်အီၤမးမးလီၤ. အဝဲန့ၣ်တၢ်မ့ၢ်တၢ်တီလီၤတမူတကိး ဒီးအဝဲဒၣ် ဒီး Donald Trump န့ၣ် ယတစဲးအီၤဘၣ်တမ့ၢ်ဘၣ် ယစဲးအီၤ ဘၣ်ဆၣ်န့ၣ်တဘျီတခီၣ်န့ၣ် အဝဲ အတၢ်ဟူးတၢ်ဂဲၤသ့ၣ်တဖၣ်န့ၣ်န့ၣ် လၢယၤစ့ၢ်ကီး ယတတူၢ်ဘၣ်ဝဲဒၣ်လၢအဝဲ အတကဲယ type စ့ၢ်ကီးဘၣ်. ဒ်သိးယတဲထီဘိလီၤနီၤ ပှၤလၢအစဲးဝဲဒၣ် Trump ဒီးစဲးလီၤ ပှၤလၢတစဲးဝဲဒၣ် Harris ဘၣ်ဒီးတစဲးဘၣ်လီၤ. အဃိန့ၣ် ပတၢ်စဲးတဂၤတဂၤန့ၣ် တဒ်သိးဘၣ် ဒီးပအိၣ်ဝဲဒၣ်ဒီးတၢ်ခွဲးတၢ်ယာ်လၢပကစဲးမတဂၤမတဂၤလီၤနီၤ. တမ့ၢ်လၢယတစဲးဝဲဒၣ် Donald Trump ဘၣ်အဃိဒီး သုဟဲဟ့ၣ်ယၤ hate comment ဒီးသုဟဲတဲယၤဒုး တသ့စ့ၢ်ကီးဘၣ်. ယတၢ်ခွဲးတၢ်ယာ်လၢယကစဲးမတဂၤလီၤ. ဒ်န့ၣ်အသိးလီၤ သုဝဲသုတၢ်ခွဲးတၢ်ယာ်သုကစဲးမတဂၤ သုလဲၤဃုထၢဝဲဒၣ်သ့ဒီး ယတလဲၤ attack စ့ၢ်ကီးသုဘၣ် သုတၢ်ခွဲးတၢ်ယာ်လီၤ. ပဘၣ်နၢ်ပၢၢ်စ့ၢ်ကီး ဒီးအဝဲ ဘၣ်မနုၤဃိလဲၣ် က့ၤကွၢ်က့ၤတကပၤဒီး comment အိၣ်ဝဲဒၣ်တခါဒ်လၢအတဲဝဲဒၣ်ဘၣ်ဃးဝဲဒၣ်လၢ Harris န့ၣ် ယတဲမဟါပှၤသံကွၢ်ယၤမ့ၢ်နီၤ ပှၤသံကွၢ်ယၤလၢ Harris န့ၣ် အဝဲကဲဝဲဒၣ် Baptist မ့ၢ်နီၤ Baptist ခရံာ်ဖိဒီး ဘၣ်မနုၤဃိလၢအဝဲအိးထီၣ်ဝဲဒၣ်တၢ်ခွဲးတၢ်ယာ် ဂုာ်ကျဲးစၢးဂဲၤလိာ်ဝဲဒၣ်လၢပှၤပိာ်မုၣ်န့ၣ် ကအိၣ်ဝဲဒၣ်ဒီးအက choose ဝဲဒၣ်အ right တၢ်ခွဲးတၢ်ယာ်လၢ ကမၤဟးဂီၤဖိဧါ တမၤဟးဂီၤဖိဧါ ဘၣ်ဃးလၢ abortion တခါန့ၣ်မ့ၢ်နီၤ တၢ်မၤဟးဂီၤဖိတခါန့ၣ် ဒီးဖဲဖဲန့ၣ် တၢ်သံကွၢ်အိၣ်ထီၣ်စ့ၢ်ကီးလီၤစ့ၣ်မုၢ်စါက့နီၤ တဲဝဲဒၣ်လၢအကဲပှၤခရံာ်ဖိဒီး ဘၣ်မနုၤဃိလၢအဘၣ်အိးထီၣ်ဝဲဒၣ်ကျဲလၢ အဟ့ၣ်ဝဲဒၣ်တၢ်ခွဲးတၢ်ယာ်လၢပှၤပိာ်မုၣ်ဘၣ်မၤဟးဂီၤဖိလဲၣ်နီၤ အမ့ၢ်တၢ်ဟီတၢ်သံကွၢ်တခါန့ၣ် အဘၣ်မ့ၢ်နီၤ ဒီးအမ့ၢ်မ့ၢ်က့ၤကွၢ်က့ၤလၢနီၢ်သးတပၤန့ၣ် အတဘၣ်ဘၣ်နီၤ abortion န့ၣ် တမ့ၢ်တၢ်လၢအဂ့ၤဘၣ်နီၤ မၤကမၣ်ဝဲဒၣ် စၢ်ယွၤတၢ်သိၣ်တၢ်သီ မၤကမၣ်ဝဲဒၣ်သးစီဆှံဒိၣ်မးန့ၣ်လီၤ တဘၣ်ဘၣ်လီၤတံၢ်လံ ဒီးမ့ၢ်က့ၤကွၢ်ဒီးလၢနီၢ်ခိတပၤန့ၣ် ပိာ်မုၣ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီးတၢ်ခွဲးတၢ်ယာ်လၢကဃုထၢဝဲဒၣ် အကဟံးဖိဧါ အတဟံးဧါ အကမၤကလဲၣ်ကလဲၣ်န့ၣ် အတၢ်အိၣ်မူအကစၢ်သ့ၣ်ညါလီၤသးဒီးလၢအ life အက happy အဂီၢ်န့ၣ် အကစၢ်တၢ်အိၣ်မူကမၤဝဲကလဲၣ် အိၣ်ဝဲဒၣ်လၢအကစၢ်ဆူၣ်န့ၣ် ပတဘၣ်ဖီၣ်ဃံးအီၤလၢတၢ်သိၣ်တၢ်သီဘၣ်. ဘၣ်မနုၤလၢပမ့ၢ်ဖီၣ်ဃံးအီၤလၢတၢ်သိၣ်တၢ်သီန့ၣ် အဝဲဒၣ်န့ၣ်ဒီး ကအိၣ်လီၤဘျၢဝဲဒၣ်တၢ်လၢ အဝဲ ပတဲဒၣ်ဒိ ဒ်သိးပတဲန့ၣ်မ့ၢ်ဒီး မ့ၢ်တဲလၢနဒၢထီၣ်တဖိ နလဲၤမၤဟးဂီၤတဖိန့ၣ် ကအိၣ်ဝဲဒၣ်လၢကျဲအဘိဘိ တနီၤနီၤတၢ်ကမၤတရီတပါနၤ တနီၤနီၤ accident မ့ၢ်ဧါ လၢတလံၤတပျၢ်ဒီး ဒၢထီၣ်ဒီးတရဲဒံးဒံးဘၣ် ကအိၣ်ဝဲဒၣ်လၢ reason အါမးအဖီခိၣ်န့ၣ်ဒီး အဝဲဒၣ် Harris အိးထီၣ်ဝဲဒၣ် တအဲၣ်ဒိးဖီၣ်ဃံးဝဲဒၣ်လၢတၢ်သိၣ်တၢ်သီအဖီလာ်လၢပိာ်မုၣ်သ့ၣ်တဖၣ်န့ၣ် တဘၣ်မၤဟးဂီၤဖိဘၣ် တဘၣ်မၤတူာ်ဖိဘၣ်န့ၣ် ဆိကမိၣ်ဝဲဒၣ်လၢပိာ်မုၣ်သ့ၣ်တဖၣ်န့ၣ် အဝဲန့ၣ်ပကွၢ်လၢနီၢ်ခိ အဃိသတးန့ၣ် ယသ့ၣ်နီၣ်ထီၣ်က့ၤ လၢအဝဲဒၣ် ပှၤမ့ၢ်အိၣ်ပှၤတဲဝဲဒၣ် ပှၤလၢအမ့ၢ်မၤဝဲဒၣ်နီၢ်သးန့ၣ် တဘၣ်မၤဘၣ်ဘျးသးဒီးထံရူၢ်ကီၢ်သဲးဘၣ်, ဘၣ်ဒီးကမ့ၢ်တၢ်တခါအံၤလီၤနီၤ. အဃိန့ၣ်ဒီး ယတဲတဲတၢ်ကစီၣ်ဘျီဒီး ယမၤလိန့ၢ်တၢ်ဒီဒူၣ် သပှၢ်ကတၢၢ်နီၤ, က့ၤကွၢ်က့ၤလၢ တၢ်မၤတခါအံၤ အဝဲနမ့ၢ်မၤန့ၣ် ကမၣ်ဝဲဒၣ်လၢ ယွၤတၢ်သိၣ်တၢ်သီလီၤ, တဘၣ်ဝဲဒၣ်ကစၢ်ယွၤအသးဘၣ်. ဒီးက့ၤကွၢ်ဒီးလၢနီၢ်ခိဟီဒုဒီး ပိာ်မုၣ်သ့ၣ်တဖၣ်န့ၣ် အိၣ်ဝဲဒၣ်တၢ်ခွဲးတၢ်ယာ်လီၤ. အဃိန့ၣ် အဝဲတပီၤလိာ်ကျိၤနီၤ, အဝဲစၢ်ကံဘဲးလီၤ. အဃိသတးန့ၣ်ဒီး ယသ့ၣ်နီၣ်ထီၣ်က့ၤလၢတၢ်ကတိၤတခါန့ၣ်မ့ၢ်နီၤ, ပှၤလၢအမ့ၢ်လဲၤတၢ်လၢနီၢ်သးန့ၣ်ဒီး ကလဲၤဝဲဒၣ်ယိာ်ယိာ်ဒီး တမၤ တအဲၣ်ဒိးမၤကမၣ်ဝဲဒၣ်တၢ်သိၣ်တၢ်သီလၢ ကစၢ်ယွၤပာ်လီၤတဲာ်ဝဲသ့ၣ်တဖၣ်န့ၣ်ဘၣ်မ့ၢ်နီၤ. ဘၣ်မနုၤဃိလဲၣ် နမ့ၢ်အဲၣ်ယွၤဒီး နကဒိကနၣ်ယွၤလီၤ. အဃိန့ၣ် တၢ်သံကွၢ်ဒိၣ်လၢ အဝဲကဲဝဲဒၣ်ပှၤခရံာ်ဖိဒီး ဘၣ်မနုၤလီၤ ဘၣ်ဟ့ၣ်တၢ်ခွဲးတၢ်ယာ်. အဃိန့ၣ် တၢ်တခါန့ၣ်ဒီး ယစံးဆၢတဘၣ်ဘၣ် လဲၤစံးဆၢ လဲၤသံကွၢ်လၢအကစၢ်န့ၣ် ဘၣ်ဆၣ်သနာ်က့န့ၣ် တၢ်လၢယနၢ်ပၢၢ်တခါန့ၣ်ဒီး ပှၤခရံာ်ဖိဝဲဒၣ်အါမးလၢအဝဲ ဘျၢထံခရံာ်ဖိဧါ ခရံာ်ဖိဧါမ့ၢ်နီၤ ပကိးလီၤသးလၢပှၤခရံာ်ဖိသ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်အါမးလၢ အဝဲ ပတလဲၤဝဲဒၣ်ဒ်သိးလၢ တၢ်သိၣ်တၢ်သီဘၣ်နီၤ တၢ်ပသ့ၣ်ညါလံ automatic န့ၣ် ပကဲဒၣ်ပှၤဟီၣ်ခိၣ်ဖိ ပတၢ်ဂံၢ်စၢ်အိၣ်လီၤနီၤ ပတလၢတပှဲၤဘၣ် ပကမၤဝဲဒၣ်ဒ်သိးကစၢ်ယွၤတၢ်ဘၣ်သးခဲလၢာ်န့ၣ် ပမၤတသ့24 နၣ်ရံၣ်ဒီးကိးဆၢကတီၢ်ဒဲးဘၣ် ဒီးယဆိကမိၣ်သးလၢ အဝဲ မ့ၢ်အကအိၣ်တဂၤဂၤက့ မ့ၢ်အိၣ်န့ၣ်ကအိၣ်လၢအစှၤမ့ၢ်နီၤ အဃိသတးန့ၣ်ဒီး အါတက့ၢ်န့ၣ် ပမၤကမၣ်တၢ်လီၤနီၤ ပှၤမၤကမၣ်တၢ်န့ၣ် အတသ့ထဲ အတမ့ၢ်ပှၤခရံာ်ဖိဘၣ်နီၤ ပှၤတကဲပှၤခရံာ်ဖိဘၣ်န့ၣ် မၤကမၣ်တၢ်တမ့ၢ်ဘၣ် ပဝဲဒၣ်ပှၤခရံာ်ဖိစ့ၢ်ကီးဒီး ပမၤကမၣ်ဝဲဒၣ်တၢ်အိၣ် ပတမၤဝဲဒၣ် တၢ်ဘၣ်ယွၤသးဘၣ်နီၤ ဒိးန့ၢ်သးလၢ အဝဲဒၣ် ပမ့ၢ်အဲၣ်ကစၢ်ယ့ၣ်ၡူးခရံာ် ပမ့ၢ်အဲၣ်ကစၢ်ယွၤဒီး ပကနၣ်အတၢ်သိၣ်တၢ်သီဒီး ပကနာ်အီၤဒီး ပကနၣ်အကလုၢ်ဒီး ပတအဲၣ်ဒိးမၤတၢ်ဒဲးဘးဘၣ်. အဃိန့ၣ်ဒီး ဒိးသန့ၤထီၣ်က့ၤသးလၢပဝဲဒၣ်န့ၣ် တဂၤဒီးတဂၤလၢပကိးလီၤပသးလၢပှၤခရံာ်ဖိလံ ဒီးမ့ၢ်ပအဲၣ်ကီကစၢ်ယွၤထဲလဲၣ် ဒီးမ့ၢ်ပအဲၣ်ဒိးမၤထွဲဝဲဒၣ်အတၢ်ဘၣ်သးထဲလဲၣ် ပအဲၣ်ဒိးမၤထွဲဝဲဒၣ်အတၢ်မၤလိာ်ထဲလဲၣ်န့ၣ် အိၣ်က့ၤလၢပှၤတဂၤတဂၤအတၢ်ဆၢတဲာ်လီၤ. အဃိန့ၣ်ဒီး ဘၣ်သ့ၣ်သ့ၣ်လၢ Harris နာ်က့ဒီး အကသ့ၣ်ညါဝဲ နာ်က့ဒီး အဝဲကလဲၤဝဲဒၣ်ထံရူၢ်ကီၢ်သဲးတကပၤဒီး တၢ်ခွဲးတၢ်ယာ်မနုၤမတၤ လၢတၢ်ဂ့ၢ်ကဲန့ၣ်အဃိန့ၣ် မုၢ်မဆါန့ၣ် ပှၤဟီၣ်ခိၣ်ဖိမ့ၢ်ယၤ အ့ၣ်လိာ်သး ထိၣ်လိာ်သး ခးလိာ်သး ဒုးလိာ်သးလၢတၢ်ဂ့ၢ်ဝဲအံၤလီၤမ့ၢ်နီၤ. အဃိဒီးတၢ်ကဲထီၣ်သးလၢဟီၣ်ခိၣ်ချၢမုၢ်မဆါန့ၣ်ညါ ပထံၣ်ဝဲဒၣ်တၢ်ဒုးတၢ်ယၤ အိၣ်ဖျဲၣ်ဖျီ တၢ်အ့ၣ်လိာ်လိာ်သး တၢ်လူၢ်လိာ်သး တၢ်စိတၢ်ကမီၤအခံဆ့ၣ်နီၤ တၢ်သ့ၣ်တဖၣ်န့ၣ်န့ၣ်ဒၣ် နဆိကမိၣ်ကွၢ် အတဘၣ်ဝဲဒၣ်ယွၤအသးန့ၣ် ကစၢ်ယွၤဘၣ်အသးလၢ အဖိအလံၤန့ၣ် အဲၣ်လိာ်ကွံလိာ် အဲၣ်လိာ်ကွံလိာ်သး တၢ်တၢထီၣ်တၢလီၤ တၢ်အ့ၣ်လိာ်တိလိာ်သး တဘၣ်အိၣ်ဘၣ်. ဘၣ်ဆၣ်သနာ်က့ ပမၤန့ၢ်ဧါ ပမၤတန့ၢ်ဘၣ် ပမၤန့ၢ်နီတဂၤဘၣ် မ့ၢ်ဧါ. ပမ့ၢ်တအ့ၣ်လိာ်သးထိၣ်လိာ်သးဘၣ်န့ၣ် တဘျီတခီၣ်န့ၣ် ပသးထီၣ်ကူၣ်လိာ်သး သးထီၣ်ကူၣ်သူၣ်လိာ်သး အိၣ် အဝဲန့ၣ်အတဂ့ၤစ့ၢ်ကီးဘၣ်. တဲတဲဒီးအဝဲလဲၤကဒီးလၢအဝဲတကပၤ ဝံသးစူၤလီၤ. ဒီးပှၤကနၣ်တၢ်ဒီးအါဂၤအါမျိုးပ့ၤ အဃိန့ၣ်ဒီး ယဟဲစံးဆၢဝဲဒၣ်တၢ်တခါအံၤဒီးတဖးထီညါ ဘၣ်ဆၣ်သနာ်က့ ယကဘၣ်စံးဆၢ ယမ့ၢ်တစံးဆၢဘၣ်ဒီး ပှၤဆိကမိၣ်ဆံးယၤအါတလၢမ့ၢ်နီၤ. ဒီးပှၤဆိကမိၣ်ဆံးယၤန့ၣ် တမ့ၢ်လၢအတဂ့ၤဘၣ်တမ့ၢ်အဂ့ၤဒီး ယဟံးန့ၢ်ဝဲဒၣ်တၢ်မၤလိ ဒီးတၢ်လၢယမ့ၢ်ဘၣ်ဟဲရှဲန့ၣ် ယကဘၣ်ဟဲရှဲ ဒ်သိးလၢ make it clear မ့ၢ်နီၤ ပကဘၣ်ဟဲတဲရှဲက့ၤအီၤစ့ၢ်ကီးန့ၣ်လီၤ. ကဘၣ်အိၣ် ကဘၣ်မၤအသးတဘျီတဘျီ ဒီးဘၣ်ဃးလၢပှၤတဲဝဲဒၣ် fake news နီၤ တဲဝဲဒၣ်လၢယၤန့ၣ် ယတဲဝဲဒၣ် fake news ဝဲဒၣ် မ့ၢ် fake news ယလဲၤသ့ၣ်ညါဘၣ် ယတထုးထီၣ်စ့ၢ်ကီးယတၢ်ကစီၣ်ဘၣ်ဒီး ယတဲထီဘိလီၤ. အဝဲ fake news န့ၣ် လၢခါအံၤသုကွၢ်လံနီၤ တဲဝဲဒၣ် Elon Musk န့ၣ် ဟ့ၣ်လီၤဝဲဒၣ်စ့လၢ Donald Trump အ party ကမၤဝဲဒၣ် campaign support မ့ၢ်ဝဲဒၣ်န့ၣ် support ဝဲဒၣ် Republican န့ၣ် 45 million နီၤ အတမ့ၢ်နီၤ. အဃိန့ၣ်ဒီးပှၤကညီတနီၤဟဲတဲယၤလၢ တဲဝဲဒၣ် Elon Musk ဟ့ၣ်လီၤဝဲဒၣ် 45 million မ့ၢ် 50 million လီၤ လၢ support ဝဲဒၣ် Donald Trump အနီၢ်ကီၢ်ဒီး အတမ့ၢ်ဒီး Elon Musk အကစၢ်ဟဲတဲဝဲစ့ၢ်ကီးလၢ X အပူၤန့ၣ် အကစၢ် social media platform ပူၤန့ၣ် တဲဝဲဒၣ်လၢတမ့ၢ်ဘၣ်နီၤ သုဖးကွၢ်ဝဲဒၣ်ဖဲဖဲကဖျါဝဲဒၣ်န့ၣ်လီၤ. အဃိသတးန့ၣ်ဒီး Elon Musk say 45 million a month campaign donation to Donald Trump is simply not true နီၤ အဝဲန့ၣ်တမ့ၢ်ဘၣ် အဃိသတးန့ၣ်ဒီး အဃိန့ၣ် ပဘၣ်ပလီၢ်သးစ့ၢ်ကီးလၢ fake news နီၢ်ကီၢ်တၢ်တခါယတဟဲတဲဘၣ် ပှၤဟဲတဲယၤမးလီၤ အိၣ်ဒီးကမ့ၢ်အသိးနီၤ ကဟ့ၣ်လီၤဝဲအသိးတၢ် အဝဲန့ၣ်က့ဒီး ဘၣ်မနုၤဃိလဲၣ် ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်လၢအိၣ်ဝဲဒၣ်ဒီး company ဖးဒိၣ်ဖးတုၤသ့ၣ်တဖၣ်န့ၣ်ဒီး အဝဲ Trump မ့ၢ်ထီၣ်ဟီဒုဒီး အဝဲကဘၣ် Trump ကမၤလီၤစှၤန့ၢ်အထဲးအဃိဒီး ဘၣ်သ့ၣ်သ့ၣ်ပှၤကလဲၤ support သ့မ့ၢ်ဧါ အနီၢ်ကီၢ်ဒီးအတမ့ၢ်ဘၣ်မ့ၢ်နီၤ အတမ့ၢ်ဘၣ် Elon Musk တဲဝဲဒၣ်လၢသးတဟ့ၣ်ဘၣ်ဒီး သုမ့ၢ်က့ၤကွၢ်ဝဲဒၣ်ဖဲတၢ်ခီၣ်ထံးဖဲအကွဲးဝဲဒၣ်စ့ၢ်ကီးမ့ၢ်နီၤ အဝဲအံၤနီၤ အဃိသတးန့ၣ်ဒီး ပကထံၣ်ဘၣ်ဝဲဒၣ်န့ၣ်လီၤ ဖဲအကွဲးဝဲဒၣ် အဃိသတးန့ၣ် ပကွၢ်ဝဲဒၣ်ဖဲဒီး ရှဲလံ, ဒီးဖဲဖဲပကတဲဝဲဒၣ်တခါလၢအကတၢၢ်တခါလၢဘၣ်ဃးဝဲဒၣ်ဒီး JD Vance နီၤ လၢအမ့ၢ်ဝဲဒၣ် Donald Trump ကီၢ်ခိၣ်ခံလၢအဝဲမ့ၢ်နၢၤမဲကဲဝဲဒၣ်ကီၢ်ခိၣ်ခံ တဂၤန့ၣ် တၢ်တခါအံၤအီၤဒုဒီး တဲာ်ညဲလီၤသးအိၣ်က့လၢ social media ပူၤနီၤ ပိာ်မုၣ်သ့ၣ်တဖၣ်န့ၣ် တူၢ်ဘၣ်ဝဲဒၣ်တမုာ်ဘၣ်, ဘၣ်ဃးဝဲဒၣ်လၢ ကွဲးဝဲဒၣ်ထဲအံၤ အဝဲ children cat ladies န့ၣ် ပှၤပိာ်မုၣ်လၢအတူၢ်ဖိအဖိတအိၣ်မ့ၢ်ဧါ, ဒီးတဲဝဲဒၣ်ပှၤပိာ်မုၣ်ဒ်အံၤသ့ၣ်တဖၣ်န့ၣ်န့ၣ် အဝဲဒၣ် have နီၤ no direct stake in America နီၤ, မ့ၢ်တဲန့ၣ် တဂိၤတသီၣ်လၢကကဲဘၣ်ဝဲဒၣ်အမဲရကၤကီၢ်ခိၣ်ဘၣ် တကြၢးဘၣ်, ဒီးပမ့ၢ်တဲလၢတၢ်ကတိၤအဂၤတမံၤန့ၣ်ဒီး အဲၣ်ဒိးစံးဝဲဒၣ်အခီပညီန့ၣ်လၢ ပှၤဒ်အံၤ ပှၤပိာ်မုၣ်ဒ်အံၤတကလုာ်န့ၣ်နီၤ ဟ့ၣ်လၢ ဟ့ၣ်န့ၢ်အဝၤလၢအဖိမးတသ့ဘၣ်, အဃိန့ၣ်နီၤ မၤလၢပှဲၤဝဲဒၣ်အဝၤတၢ်လိၣ်ဘၣ်တသ့ဘၣ်, မၤလၢပှဲၤဝဲဒၣ်ဟံၣ်ပူၤဃီပူၤ တၢ်လီၤဖျဲၣ်လီၤဟိတသ့ဘၣ်, ဒီးဘၣ်မနုၤအဃိလဲၣ်ဒီး အဝဲသ့ၣ်ကအိၣ်ဝဲဒၣ်ဒီးတၢ်နာ်လၢ ဟံၣ်တဖျၢၣ်အပူၤလၢနစဲးတၢ်လံန့ၣ်နီၤ ကအိၣ်ဝဲဒၣ်ဒီးမါဒီးဝၤမ့ၢ်အိၣ်လၢနဖိကဘၣ်အိၣ်မ့ၢ်ဧါ, ဖိကဘၣ်မ့ၢ်အိၣ်အဃိသတး အဝဲအကစၢ်ဖိလၢအအိၣ်ဖျဲၣ်လီၤန့ၢ်ဝဲန့ၣ် တအိၣ်ဘၣ်, အဃိသတးန့ၣ်ဒီး ဟံၣ်တဖျၢၣ်အပူၤမးန့ၣ် အဝဲ မၤလၢပှဲၤဝဲဒၣ်တၢ်လီၤဖျဲၣ်လီၤဟိတသ့ဘၣ်န့ၣ် နကမၢအလဲၤဒုးကဲထီၣ်ဝဲဒၣ်လၢ အမဲရကၤကီၢ်ခိၣ်န့ၣ် ကဲဝဲဒၣ် direct stake န့ၣ်လီၤ. တကြၢးဘၣ်, ကြၢးဧါနီၤ, အဲၣ်ဒိးတဲဝဲဒၣ်သုက့ၤဆိကမိၣ်က့ၤအီၤ, ဒီးမ့မ့ၢ်ယၤဒီး တၢ်ဂ့ၢ်တခါန့ၣ် ယဆိကမိၣ်သးလၢအတဘၣ်ဃးလိာ်သးဒီး ပှၤတၢ်ပၢတၢ်ပြး ပှၤဖိအိၣ်တအိၣ်ဒီး အဝဲဒၣ်ကလဲၤကလဲၤ ယဆိကမိၣ်သးတဘၣ်ဃးဝဲဒၣ်လၢပၢပြးသ့ၣ်ထံရူၢ်ကီၢ်သဲးသ့ၣ်တၢ်ပၢထံအီၣ်ကီၢ်ဘၣ်မ့ၢ်နီၤ, ဘၣ်ဆၣ်သနာ်က့ဒီး JD Vance တဲဝဲဒၣ်ကဲန့ၣ် ဒီးဘၣ်တၢ် attack အီၤအါမးလၢပှၤပိာ်မုၣ်စ့ၢ်ကီးအတူၢ်ဝဲတပှဲၤဘၣ်လၢတၢ်ဂ့ၢ်တခါအံၤ, ဒီးမ့ၢ်တဲလၢတၢ်သိၣ်တၢ်သီအိၣ်ဧါဒီး ဒ်သိးပတဲမုၢ်ကီးအပူၤကွံာ်န့ၣ် တၢ်သိၣ်တၢ်သီတအိၣ်စ့ၢ်ကီးဘၣ် ပှၤဖိတအိၣ်ဘၣ်န့ၣ် ကဲကီၢ်ခိၣ်န့ၢ်ဘၣ် ပှၤဝၤအါ ပှၤဝၤအိၣ်ခံဆၢသီဆၢန့ၣ် ကဲကီၢ်ခိၣ်တန့ၢ်ဘၣ်ဒီး တအိၣ်စ့ၢ်ကီးဘၣ်နီၤ, ကွၢ် Donald Trump နာ်က့ဒီး အတၢ်အိၣ်တဘံၣ်ဆီယ့ၣ်, ဒီး Donald Trump ဒီးအိၣ်ပၠးလၢ မ့ၢ်က့ၤထူၣ်သတြီၤက့ၤဝဲဒၣ် Donald Trump န့ၣ် အကဲပၠးလၢပှၤမၤကမၣ်တၢ်ဖိ ကိးဝဲဒၣ်လၢ convict felon နီၤ, မ့မ့ၢ်လၢအဝဲ Harris ကိးန့ၣ် ပှၤလၢအနၢၤတၢ်သိၣ်တၢ်သီ တၢ်ကမၣ်တအိၣ်ဘၣ် ကဲပၠးလၢ attorney prosecutor က့ၤကွၢ်က့ၤသ့နီၤ, သုကစၢ်က့ၤဆၢတဲာ်က့ၤသ့နီၤ, ပှၤမၤမနုၤပှၤမၤမတၤ, ဒီး Donald Trump ဒ်ဒီး မ့ၢ်ပှၤအဲၣ်အီၤအါမး အဝဲန့ၣ်မ့ၢ်ပှၤလၢ believe in God, believe in God, love in God အဃိသတးန့ၣ်ဒီး အဝဲပာ်ဝဲဒၣ်ကစၢ်ယွၤလၢတၢ်မဲာ်ညါ, ဒီးပထံၣ်ဘၣ်ဝဲဒၣ်စ့ၢ်ကီးလၢ တၢ်ခွဲးတၢ်ယာ်အိၣ်ဝဲဒၣ်ဒီးအီၤအါမးလၢကကဲထီၣ်ဘၣ်စ့ၢ်ကီးဝဲဒၣ်ကီၢ်ခိၣ် ဒီးအဝဲဒၣ်အမ့ၢ်ပထံပကီၢ်န့ၣ် ပလိၣ်ဘၣ်ဝဲဒၣ်ခိၣ်နၢ်လၢအသ့ၣ်ညါယွၤအအဲၣ်ယွၤ, ဒီး က့ၤကွၢ်က့ၤလၢ Harris ဒီးအကဲစ့ၢ်ကီးပှၤဘျၢထံက့ၤ ဘၣ်ဆၣ်သနာ်က့ဒီးအဝဲ ခီဒုဒီးဒ်သိးပတဲန့ၣ်နီၤ မၤဝဲဒၣ်ဒီး abortion တခါန့ၣ်ဒီး ကဟ့ၣ်ဝဲတၢ်ခွဲးတၢ်ယာ် ကအိးထီၣ်န့ၢ်ဝဲဒၣ် တၢ်ခွဲးတၢ်ယာ်လၢပှၤပိာ်မုၣ်ပိာ်မၢၤသ့ၣ်တဖၣ်န့ၣ် အဂီၢ်ဟီဒုဒီး မ့ၢ်က့ၤကွၢ်လၢနီၢ်သးတကပၤဒီးကမၤအတဘၣ်စ့ၢ်ကီးဘၣ် အိၣ်ဝဲဒၣ်ဒီး ဒ်သိးပတဲန့ၣ် တၢ်ဂံၢ်ဆူၣ်အိၣ်တၢ်ဂံၢ်စၢ်အိၣ် က့ၤကွၢ်က့ၤလၢ Trump ဒီးမ့ၢ်အဝဲကဲဝဲဒၣ်အပာ်ဒိၣ်ယွၤနာ်ယွၤ ဒီးက့ၤကွၢ်တကပၤနာ်က့ဒီး အသ့ၣ်ညါယွၤကဲပှၤခရံာ်ဖိနာ်က့ဒီး တမ့ၢ်ကီးလၢအမၤတၢ်ဘၣ်ခဲလၢာ်စ့ၢ်ကီးဘၣ်ဒီး အိၣ်စ့ၢ်ကီးလၢတၢ်ကမၣ်အပူၤတဘျုးခါစ့ၢ်ကီး ဒီးတၢ်လၢယတဲလၢအဂၤဒီးယတဲတသ့ဘၣ် တၢ်လၢယတဲသ့ဒီး ယတဲထီဘိလၢအမ့ၢ်ဝဲဒၣ် အဝဲဒၣ်တလၢတပှဲၤဘၣ် က့ၤကွၢ်တကပၤအဝဲတဂၤန့ၣ်ဒီး အကဂ့ၤဝဲဒၣ်လၢကျဲဝဲဝဲဒီး အကညးဝဲဒၣ်လၢကျဲဝဲဝဲန့ၣ်နီၤ တၢ်ဂံၢ်ဆူၣ်အိၣ်တၢ်ဂံၢ်စၢ်အိၣ် က့ၤကွၢ်လၢနပၤနာ်က့ဒီး တၢ်ဂံၢ်ဆူၣ်အိၣ် နာ်က့ဒီးတၢ်ဂံၢ်စၢ်ဒီးအိၣ်ကဒီးက့ၤ အဃိသတးန့ၣ်ဒီး တၢ်ဆၢတဲာ်အီၤဒုဒီး အိၣ်ဝဲဒၣ်လၢပှၤတဂၤတဂၤ အကစၢ်စုပူၤဒီး အိၣ်ဝဲဒၣ်ဒီးတၢ်ခွဲးတၢ်ယာ်လၢကဆၢတဲာ်လၢကဃုထၢဝဲဒၣ် မတဂၤလဲၣ်န့ၣ်လီၤ. ပှၤတနီၤနီၤတဘၣ်သးဝဲဒၣ်လၢ ပိာ်မုၣ်ကဘၣ်ကဲကီၢ်ခိၣ်ဘၣ်နီၤ ဘၣ်မနုၤအဃိလဲၣ် ဆိကမိၣ်ဆံးပိာ်မုၣ်ရၤမးနီၤ ဘၣ်မနုၤအဃိလဲၣ် ဆၢကတီၢ်ခဲအံၤဒု ဒ်သိးပတဲန့ၣ် လဲၤထီၣ်လဲၤထီဘၣ်ရၤလံနာ်က့ ပှၤပိာ်မုၣ်န့ၣ် ဘၣ်တၢ်ဆီၣ်တံၢ်မၤနၢၤအီၤဒံး ပိာ်မုၣ်မ့ၢ်ကဲဝဲဒၣ်ကီၢ်ခိၣ်န့ၣ်ဒီး မ့ၢ်နကီၢ်ကလီၤပှီၤဧါ မ့ၢ်နကီၢ်ကကိၢ်သွးဧါ မနုၤမတၤ တၢ်နာ်သ့ၣ်တဖၣ်န့ၣ်ဒီးအိၣ်ဒံး အနီၢ်ကီၢ်ဟီဒုန့ၣ် တၢ်နာ်သ့ၣ်တဖၣ်န့ၣ်ဟီဒု အဝဲ အတဘၣ်ဘၣ် အမ့ၢ်အိၣ်ဒီးကဘၣ်အိၣ်ဝဲဒၣ်လၢထံကီၢ်လၢနတဘၣ်ကိးလီၤသးလၢ democracy ထံကီၢ်ဘၣ် လၢ communist ထံကီၢ်န့ၣ် လၢ dictatorship ထံကီၢ်န့ၣ် ပိာ်မုၣ်ဟူမးတန့ၢ်ဘၣ် ပျံၤဖိပျံၤဝါ အ့ၣ်ကတံာ်ဆံၣ်ကတံာ် တၢ်တနၤဟီဒု အဒိ အဝဲသ့ၣ်တၢ်သိၣ်တၢ်သီမ့ၢ်အိၣ်ဒီး အမ့ၢ်တဲဝဲကဲန့ၣ်ဟီဒုဒီး အကမ့ၢ်မးန့ၣ် မ့မ့ၢ်တထံကီၢ်လၢမ့ၢ်ကိးသး democracy ပိာ်မုၣ်တုၤသိး ပိာ်ခွါတုၤသိး သူၣ်ဖံးဝါဖံး နီၢ်ဖုၣ်နီၢ်ထီကျိ က့အါက့စှၤတုၤသိးသိး တၢ်ခွဲးတၢ်ယာ်အိၣ်ဒ်သိးသိးဂၤန့ၣ်ဒု ယဆိကမိၣ်သးလၢ တကြၢးစ့ၢ်ကီးဘၣ်မးနီၤ အဃိသတးဒီး နမ့ၢ်တစဲးပိာ်မုၣ်ဘၣ်ဒီး တဘၣ်ဃုထၢပိာ်မုၣ်တဂ့ၤဝံၤလီၤ. နမ့ၢ်စဲးလၢပိာ်ခွါလၢဃုထၢလၢပိာ်ခွါဝံၤလီၤနီၤ. အဃိသတးန့ၣ်ဒီး ပှၤအိၣ်ဒီဒူၣ် ပှၤပိာ်မုၣ်အိၣ်ပိာ်ခွါအိၣ်လၢအမဲရကၤကီၢ်ပူၤ ကစၢ်လဲၤဃုထၢက့ၤအီၤ ကစၢ်လဲၤဆၢတဲာ်က့ၤအီၤ ဒီးကွၢ်ဝဲဒၣ် ဒ်သိးယတဲန့ၣ်နီၤ ကွၢ်တကပၤဒီး ပှၤလၢ Democrat အတၢ်ဂ့ၤအိၣ်နာ်က့ဒီး အတၢ်ဂံၢ်စၢ်အိၣ်က့ၤ က့ၤကွၢ်လၢ Donald Trump ဒ်စဲးလံနၤ စဲးလဲၤလိၤန့ၣ် က့ၤကွၢ်တကပၤဒီး တၢ်ဂံၢ်စၢ်အိၣ်က့ၤ အဃိန့ၣ် နကဆၢတဲာ်အီၤကီ ယမ့ၢ်က့ၤကွၢ်ပှၤခံဂၤဟဲ ပှၤခံဂၤဟဲန့ၣ် fire လီၤနီၤ လၢနကဃုထၢနာ်က့ဒီး အဝဲ ပှၤတနီၤမၤတၢ်ဆၢတဲာ်ကီယံၤမးနီၤ မၤတၢ်ဆၢတဲာ်ကီယံၤ အဃိန့ၣ်ဒီး ပဘၣ်ဃုသ့ၣ်ညါအီၤ ပ type ဖဲလဲၣ်တဂၤလဲၣ်န့ၣ် ပဃုထၢဝဲဒၣ်ပှၤတဂၤန့ၣ်ဝံၤန့ၣ်လီၤ. ဒီးဘၣ်ဃးလၢတၢ်သံကွၢ်သံဒိးသ့ၣ်တဖၣ်န့ၣ်ဒီး အဝဲ ယတဲဝံၤလံ တၢ်သိၣ်တၢ်သီဒုဒီး အတတဲဝဲဘၣ်နီၤ ပိာ်မုၣ်ဖိအိၣ် ပိာ်မုၣ်ဝါအါ ဒီးအဝဲသူဖံးဝါဖံး ကံအါကံစှၤတလိၣ်ဘၣ်နီၤ အဃိဒၣ်န့ၣ် တၢ်လၢအလိၣ်န့ၣ်မ့ၢ်ဝဲဒၣ်လၢ နကဘၣ် qualify ဝဲဒၣ်တၢ်ဂ့ၢ်သၢထံၣ်န့ၣ်လၢအမ့ၢ်ဝဲဒၣ် နကဘၣ် အိၣ်ဖျဲၣ်လီၤလၢအမဲရကၤ ဒီးနကဘၣ်မ့ၢ်ဝဲဒၣ်ပှၤလၢ အသးနံၣ်စှၤကတၢၢ်န့ၣ် 35 နံၣ် ဒီးနကဘၣ်အိၣ်ဝဲဆိးဝဲဒၣ်လၢအမဲရကၤပူၤန့ၣ် အစှၤကတၢၢ် 14 နံၣ်န့ၣ် နသးမ့ၢ်ဆူၣ် နတၢ်ကူၣ်ဘၣ်ကူၣ်သ့မ့ၢ်ထီၣ်ဘး နလဲၤပြၢ နလဲၤပြၢတမ့ၢ်ဘၣ် နလဲၤ apply နလဲၤကဲဝဲဒၣ် candidate လၢကကဲဝဲဒၣ်အမဲရကၤကီၢ်ခိၣ်န့ၣ်သ့န့ၣ်လီၤ. ဒီးဒ်န့ၣ်အသိး ဒီးပှၤလၢအမၤကမၣ်တၢ်န့ၣ် ကဲသ့ဧါ ပှၤလၢအမၤ ဘၣ်မနုၤဃိလဲၣ် Donald Trump န့ၣ် ခဲခဲမီၢ် အအိၣ်တၢ်ကမၣ်အပူၤန့ၣ် အတၢ်ကမၣ်တဝံၤဒံးဘၣ် သမူသကိးသ့ၣ်နီၤ အတၢ်ကမၣ်ဖးဒိၣ်န့ၣ်အိၣ်လွံၢ်ထံၣ်န့ၣ် နထံၣ်ဧါ ဒ်သိးပတဲလၢပူၤကွံာ်န့ၣ် ပတတဲသီတဘျီလၢၤဘၣ် အဃိန့ၣ်ဒီး တၢ်သိၣ်တၢ်သီအိၣ်ဧါ အတအိၣ်ဘၣ် အတအိၣ်ဘၣ်အဃိန့ၣ် အဝဲကဲဝဲသ့န့ၣ် အဝဲအိၣ်လၢတၢ်ကမၣ်စၢဃာ်အသးလၢတၢ်ကမၣ်အပူၤခဲခဲအံၤ နာ်က့န့ၣ် အဝဲလီၤ ဒီးရ့အသးလၢကီၢ်ခိၣ်န့ၣ် ဘၣ်မနုၤဃိလဲၣ် ခီဖျိသးလၢတၢ်သိၣ်တၢ်သီတတြီဃာ်ဝဲနီတမံၤဘၣ် ခီဖျိသးလၢတၢ်သိၣ်တၢ်သီသ့ၣ်တဖၣ်န့ၣ် တတြီဃာ်ဝဲဒၣ်အသးနီတမံၤဘၣ်န့ၣ်လီၤ. အဝဲန့ၣ်လၢပတဲန့ၣ်လီၤသး ဒီးဖဲယကဒုးနဲၣ်ဝဲဒၣ်စ့ၢ်ကီး information ဖဲတခါစ့ၢ်ကီးနီၤ ယတဲဝဲဒၣ်တၢ်ဂ့ၢ်တခါအံၤန့ၣ် ဖဲအံၤ ယလဲၤမၤဝဲဒၣ် ယလဲၤ record ဝဲဒၣ်လၢ Google အပူၤန့ၣ်မ့ၢ်နီၤ ဖဲအကွဲးဝဲဒၣ်မ့ၢ်ထံၣ်ဧါ There are no limitation based on character or criminal record နီၤ တၢ်တပာ်ပနီၣ်ဝဲဘၣ် တၢ်တဒူၣ်ဝဲဒူၣ်အဆၢဘၣ် တၢ်တတြီဝဲဘၣ် လၢအဝဲ အလုၢ်အလၢ်သကဲးပဝးအဂ့ၤတဂ့ၤ မ့ၢ်ဂ့ၤဒီးအဝဲကအိၣ်ဝဲဒၣ်လၢ criminal record ဒၣ်လဲာ်န့ၣ် အကဲဝဲသ့ အကဲဝဲသ့ ဒီးရ့အသးသ့ အမ့ၢ်နၢၤဒီးအကဲဝဲဒၣ်သ့န့ၣ်လီၤ. အဃိန့ၣ် တၢ်လၢအရ့ဒိၣ်န့ၣ် ကဘၣ်မ့ၢ်ဝဲဒၣ်တၢ်သၢထံၣ်န့ၣ်လီၤ. အိၣ်ဖျဲၣ်လၢအမဲရကၤ စှၤကတၢၢ် 35 နံၣ် ကဘၣ်အိၣ်လၢအမဲရကၤကီၢ်ပူၤ စှၤကတၢၢ်န့ၣ် 14 နံၣ် န့ၣ် နကဲသ့လံနီၤ. နမၤကမၣ်တၢ် နမၤအိၣ်ပှဲၤဂၤ နဝါအိၣ်ပှဲၤဂၤ နဖိအိၣ်အါအါ နဖိတအိၣ် အတဘၣ်ဃးတၢ်ဂ့ၢ်တခါန့ၣ် နီတမံၤဘၣ်နီၤ. အဝဲန့ၣ်သမူသကိးသ့ၣ် တၢ်လၢပဘၣ်နၢ်ပၢၢ်နီၤ ယတဲတဲဒၣ်မ့ၢ် ဒီးယရှဲတၢ်ဃါအတဖျါလီၤကလီလီၤ. ကွၢ်ဝဲဒၣ်ဖဲအံၤစဲး အဃိသတးန့ၣ်ဒီး သမူသကိးနီၤ ပတဲဘၣ်န့ၣ်လိာ်သးဒီး ယ computer တဖျၢၣ်လိၣ်ကမၣ်လၢကဲမုၢ်ကဲဘူးလံ. ဒီးလၢအကတၢၢ်တထံၣ်န့ၣ် ယအဲၣ်ဒိးဟဲတဲကတၢၢ်က့ၤဝဲဒၣ်တစဲးတစဲးဖိ, ယဆိကမိၣ်သးလၢယကဟဲ explain ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တနံၤညါအံၤ တၢ်ဆၢကတီၢ်လၢယဟံးန့ၢ်အီၤဒီး ယကတဲဝံၤအီၤဖဲဖဲအံၤလီၤ. ဘၣ်ဃးလၢအဝဲ ပှၤတနီၤနီၤဟဲတဲဝဲဒၣ်လၢ ယၤန့ၣ် မူမူအ့ဟဲ translate န့ၢ်ယၤတၢ်ကစီၣ်ဝံၤဘျီ ယတဲပိာ်ဝဲဒၣ်မူမူအ့အခံ, အတဲဝဲဒၣ်ယၤန့ၣ်မ့ၢ်နီၤ မူမူအ့တဲဝံၤကၠီလံဘျီဒီးယၤလီၤ ယဟဲတဲဝဲဒၣ်မူမူအ့တဲပျး တဲဝဲဒၣ်ယဖးကီၤလၤဝါတဘၣ်အီၤမ့ၢ် အတဲဝဲဒၣ်ယဖးကီၤလၤဝါတဘၣ်ဘၣ် ယတနၢ်ပၢၢ်ကီၤလၤဝါဘၣ်အဃိန့ၣ်ဝဲဒၣ်မူမူအ့ရှဲပျးယၤ ဘျီယဟဲတဲ ခီပညီမူမူအ့ဟဲရှဲပျးယၤဘျီဒုဒီး ယဟဲ copy မူမူအ့တၢ် ယဲန့ၣ်မ့ၢ်နီၤ အဲၣ်ဒိးတဲဝဲဒၣ်ပိၢ်စၢ်ကန့ၣ် ဒီးဖဲလဲၣ် ယတၢ်တဖျၢၣ်အဝဲကဲမုၢ်ကဲဘူးလၢ တထံၣ်လၢၤဘၣ် တဲဝဲဒၣ်ပိၢ်စၢ်ကန့ၣ်မ့ၢ်နီၤ အဃိသတးန့ၣ်ဒီး အကဲန့ၣ်ဒုတမ့ၢ်စ့ၢ်ကီးဘၣ်နီၤ တမူတကိးသ့ၣ် အဝဲ မူမူအ့ဒုဒီး ပသ့ၣ်ညါလီၤပသးလၢ social media အပူၤ ပတပီတဲလီၤသးတၢ်အါက့ဘၣ် တၢ်ဆၢကတီၢ်တအိၣ်ဘၣ်နီၤ တဂၤတဂၤလၢကစၢ်တၢ်ဖံးတၢ်မၤန့ၣ် ခိၣ်သးခံသးဘၣ်ဝးတချုးဘၣ်မ့ၢ်နီၤ အဃိန့ၣ်ဒီး ဆၢတဲညါဒု အတမ့ၢ်စ့ၢ်ကီးဘၣ်မ့ၢ်နီၤ အဃိန့ၣ် ကတိၤတၢ်ဒီး တၢ်ကတိၤလၢအဂၤမ့ၢ်တအိၣ်ဘၣ်ဒီး ကတိၤတၢ်မ့ၢ်တဘၣ်န့ၣ် ကတိၤတၢ်တဂ့ၤမ့ၢ်နီၤ ဟဲကတိၤတၢ်ကဲန့ၣ် အကဲဝဲဒၣ် အတကြၢးစ့ၢ်ကီးဘၣ်မ့ၢ်နီၤ တၢ်သနာ်က့ဒီးတဘၣ်နီတမံၤဘၣ် ယတသးထီၣ်ဘၣ်မ့ၢ်နီၤ သနာ်က့ဒီး မ့ၢ်တဲဒ်အံၤဒီး ပှၤအဂၤကဆိကမိၣ်ဘၣ်ဖုးလၢမ့ၢ်ညီတပှၢ်တၢၢ်ဒီး အတမ့ၢ်ဘၣ်မ့ၢ်နီၤ ယဃုတၢ်ကစီၣ်လၢယနီၢ်ကစၢ် ဒ်သိးယတဲန့ၣ်နီၤ ယကိၤလၤဝါဒုဒီး မ့ၢ်တဲလၢအဝဲဒၣ် advance ဒုတမ့ၢ်ဘၣ်နီၤ မ့ၢ်တဲလၢ zero ဒီးတမ့ၢ်ယဲဘၣ် သူအီၤလၢအံၤလဲၤဘၣ်နီၤ ပက့ၤပာ်ဖှိၣ်အီၤကျိာ် တဘျီတခီၣ်လၢနမ့ၢ်နၢ်ပၢၢ်တၢ်ကျိာ်အဂၤအခါန့ၣ် အဝဲဒၣ်နက့ၤပာ်ဖှိၣ်က့ၤအီၤခါဆဲးခါဆဲး နက့ၤပာ်ဖှိၣ်က့ၤအီၤလီၤန့ၣ် နမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤဒီး နဟဲရှဲသ့လီၤမ့ၢ်နီၤ ဒ်သိးယတဲန့ၣ် တဘျီတခီၣ်မၤတၢ်ကိၤလၤဝါလၢနၢ်တပၢၢ်ခဲလၢာ်ဘၣ် အဃိန့ၣ် ယမ့ၢ်တဲဒီးကမၣ်ဘၣ်ဖုးဧါ ယဘၣ်က့ၤကွၢ်ဒီးလၢယိၤတဘျီဒီးမ့ၢ်ဧါ က့ၤကွၢ်ဒီးလၢယိၤတဘျီ တဘျီတခီၣ်ဟဲပ့ၢ်လီၤဒီးလၢပယီၤဒီး ထိၣ်သတြီၤထိၣ်သတြီၤန့ၣ် ကဲထီၣ်တၢ်ကစီၣ်တဘိတဘိကဲလီၤမ့ၢ်နီၤ နာ်က့ဒီးတၢ်မ့ၢ်တၢ်တီလီၤ တမ့ၢ်ဝဲဒၣ် fake ဘၣ် တမ့ၢ်ဝဲဒၣ်စ့ၢ်ကီးယတဲဘၣ်နီၤ အဝံသးစူၤနီၤ သမူသကိးသ့ၣ်နီၤ အဃိန့ၣ် ယရှဲပၠးဝဲဒၣ် အဃိန့ၣ် ဘၣ်သးဒ်ဒီတဂ့ၤနီၤ ကီၢ်အမဲရကၤန့ၣ် ပှၤကဲဝဲဒၣ်သ့န့ၣ် သ့လၢတၢ်ဂ့ၢ်သၢထံၣ်န့ၣ် မ့ၢ်လၢထီၣ်ပှဲၤထီၣ်လၢဝဲဒၣ်ဖဲဖဲအံၤန့ၣ် နမၤဝဲဒၣ်သ့နီၤ ဆိသးလၢပှၤကညီဖိနာ်က့ ခဲအံၤ new generation နီၤမ့ၢ်နီၤ ပှၤကညီဖိလဲၤ ဖိသၣ်အိၣ်ဖျဲၣ်လီၤလၢပူၤ ပကဲမၤလိတၢ်ဆူၣ်ဆူၣ် မၤလိဝဲဒၣ်တၢ်သိၣ်တၢ်သီ ဖျဲးအိၣ်ဒီဒူၣ်လၢအမဲရကၤကီၢ်ပူၤနီၤ အဃိန့ၣ်ဒီး နသးမ့ၢ်အိၣ် 55 နံၣ်န့ၣ် မ့ၢ်အဲၣ်ဒိးဒိးခီၣ်ရ့သးလၢအမဲရကၤကီၢ်ခိၣ်နာ်က့န့ၣ် နမၤသ့လီၤနီၤ နမ့ၢ်တထီၣ်တၢၤထီၣ်တၢၤလီၤ ပျီထီၣ်ပျီလီၤလၢအံၤလၢဘျီဘျီက့ၤအိၣ်လၢကီၢ်သူလ့ၤဘျီမနုၤ စှၤကတၢၢ်နမ့ၢ်အိၣ်ဝဲဒၣ်လၢအမဲရကၤကီၢ်ပူၤ 14 နံၣ်န့ၣ် နအဲၣ်ဒိးကဲနကဲသ့ ဒီးနဘြ့းသးမ့ၢ်အိၣ် နတၢ်မၤစၢၤမ့ၢ်ဟဲလၢကျဲတဘိဘိ မ့ၢ်အစှၤကတၢၢ်က့ 5000 န့ၣ် နကဲဘၣ်လံ နပြၢန့ၢ်လံ နမ့မ့ၢ်န့ၣ် နကပၢဘၣ်ကီၢ်ခိၣ်လီၤအမဲရကၤလီၤန့ၣ်လီၤ. အဃိန့ၣ် စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်ဝဲဒၣ်တၢ်ကစီၣ်တ တဘိအံၤနီၤ ဘၣ်သ့ၣ်သ့ၣ်လၢတမ့ၢ်တၢ်ကစီၣ်ဘၣ် ဘၣ်ဆၣ်သနာ်က့ဒီး တၢ်လၢယကဘၣ်ဟဲရှဲန့ၣ် ယကဘၣ်ဟဲရှဲ.